ဟါနၤလၢအဂ့ၤ ဒီပုၢ်ဒီဝဲၢ်နီၢ်ကၠီဒ့မုၣ်ဒ့ခွါမုၣ်အဖါတံၢ်ကိးဒံနီၢ်ဂၤဒဲးနီၤ, ပတိၢ်ကီၢ်လိာ်သးဒီးစီၤဟ့ၣ် Karen Story ဒီးလံနီၤ, အဲၣ်ဒိးဟဲတဲစၢၤဒီပုၢ်ဒီဝဲၢ်တၢ်တဲတၢ်လၢပျၢၤလၢအသီတယုၢ်နီၤ, ဒီးတၢ်တဲတၢ်လၢပျၢၤတယုၢ်န့ၣ် ဟဲဝဲဒၣ်လၢဖုဖးဒိၣ်တဂၤအအိၣ်နီၤ. အဃိန့ၣ်ဒုးဒီပုၢ်ဒီဝဲၢ်သ့ၣ်နီၤ ပတတဲထီလၢၤဘၣ်. ဒီးတၢ်တဲတယုၢ်န့ၣ်နီၤ ပှၤတၢ်ကိးဝဲဒၣ်မံၤလၢ ဖုဒိၣ်ခိၣ်ဒီးအဒ့ခွါဖုဆံးဒံၣ်န့ၣ်လီၤ. ဒီးပှၤခံဂၤအဂ့ၢ်အကျိၤကမၤသးဒ်လဲၣ် ဒီပုၢ်ဒီဝဲၢ်သ့ၣ် ပတတဲထီလၢၤဘၣ်နီၤ, ပကလဲၤဝဲဒၣ်လၢတၢ်တဲတၢ်လၢပျၢၤန့ၣ်လီၤ. တၢ်တဲဝဲဒၣ်လၢပျၢၤတဘျီနီၤ, လၢသဝီကစၢၢ်ခိၣ်အပူၤန့ၣ် တဲဝဲဒၣ်ဖဲတၢ်လီၢ်တတီၤန့ၣ်နီၤ, ပှၤဒီပုၢ်ဝဲၢ်ခွါအီၣ်ခံဂၤနီၤ. ပှၤဒီပုၢ်ဝဲၢ်ခွါခံဂၤန့ၣ်န့ၣ် အမိၢ်အပၢ်တအိၣ်လၢၤဘၣ် တဲဝဲဒၣ်. အမိၢ်အပၢ်တအိၣ်လၢၤဘၣ်, အပုၢ်အဝဲၢ်ဒီးတအိၣ်စ့ၢ်ကီးဘၣ်, အမုၢ်အဖါတံၢ်ဒီးတအိၣ်စ့ၢ်ကီးဘၣ် တဲဝဲဒၣ်. မ့ၢ်ဘၣ်တဲလၢဖိၣ်ဃဲန့ၣ်ဒုး ဖိၣ်ဃဲဆၢခိၣ်န့ၣ် တဲဝဲဒၣ်. ဒီးဖဲန့ၣ်န့ၣ်နီၤ မ့မ့ၢ်လၢအကၠီပကိးလၢဒိၣ်ခိၣ်တဂၤန့ၣ်ဒုးနီၤ ဖုဒိၣ်ခိၣ်န့ၣ်နီၤ, ဖဲန့ၣ်ခါဖိသၣ်လီၤနီၤ. ပတကိးလၢဖုဒံးဘၣ် ပကိးဘၣ်အံၤလၢဒိၣ်ခိၣ်လီၤနီၤ ဖဲန့ၣ်. ဒီးတၢ်တဲဝဲဒၣ်လၢဒိၣ်ခိၣ်န့ၣ်နီၤ အဝဲဒၣ်န့ၣ်ဒုး ထီဘိန့ၣ်ကွၢ်လီၤဝဲဒၣ်ဒ့ခွါတဂၤန့ၣ်နီၤ သူၣ်ကညီၤသးကညီၤဝဲ. တၢ်တဲဝဲဒၣ်လၢအဒ့ခွါဆံးဒံၣ်တဂၤန့ၣ်နီၤ, ပှၤဃိၣ်သံဃဲသံဟုးဖၢပူၤလူၤကူ, မဲာ်ချံန့ၣ်နီၤ အိၣ်ထဲအဘှံး ခိၣ်သၣ်ဃံန့ၣ်နီၤ အိၣ်လ့ၤတိကျိတဲဝဲ. ဒီးထီဘိထီဘိန့ၣ် ဟီၣ်အီၣ်ဝဲအီၣ်ဝဲဟီၣ်လဲၤလိာ်နီၤ. မ့မ့ၢ်လၢအကၠီဒိၣ်ခိၣ်န့ၣ်နီၤ ကွၢ်ဝဲကွၢ်ထွဲဒီးအဝဲဒၣ်ဒ့ဖိတဂၤအံၤန့ၣ်နီၤ, သူၣ်ကညီၤသးကညီၤဝဲ တဲဝဲဒၣ်. ဘၣ်မနုၤဃိလဲၣ်န့ၣ်နီၤ, အဒ့ခွါတဂၤန့ၣ် မ့ၢ်ကသံဆံးယ့ၢ်ဆံးမီၢ်လဲၣ်နီၤ ဆိကမိၣ်ဝဲတဘၣ်ဘၣ် တဲဝဲဒၣ်. ဒီးမ့ၢ်ဘၣ်တဲလၢတဲဝဲဆံးဒံၣ်တဂၤန့ၣ်နီၤ, ဆိးက့တၢ်တခါန့ၣ်ဒုး ဆိးက့ဖးနးညါက့ၤ, ဒီးတကးဒံးဘၣ်န့ၣ်နီၤ အတၢ်အိၣ်မူအမိၢ်ပှၢ်က့ၢ်ဂီၤနာ်က့န့ၣ် တလီၤဂာ်လၢပှၤကမူလၢၤဘၣ်နီၤ. ဘၣ်ဆၣ်သနာ်က့ မ့မ့ၢ်လၢအကၠီဒိၣ်ခိၣ်န့ၣ်နီၤ, ပှၤဃုဖံးဃုမၤလီၤလၢကျီလၢကျါန့ၣ်, လဲၤဝံန့ၢ်ပှၤထံ လဲၤဝံန့ၢ်ပှၤနိ, လဲၤဒိးန့ၢ်ပှၤသ့ၣ်မုၢ်ဃိဝၣ်နီၤ. ဟးမၤအီၣ်ကီအဆၣ်တနံၤဂီၢ်တနံၤဂီၢ်ဒ်သိးလၢ အဒ့ဖိကအီၣ်ဘၣ်ကီမ့ၤဂီၢ်န့ၣ်နီၤ. အဝဲဒၣ်န့ၣ်ဒုး မ့ၢ်ဘၣ်တဲန့ၣ် တုၤမ့ၢ်လၢဟးမၤအီၣ်ဒ်သိး ဟးဝံန့ၢ်ပှၤသ့ၣ်မုၢ်ဃိဝၣ်ကန့ၣ်ဘျီဒီး ပှၤဟ့ၣ်ကီဘုသးတစှီၤတဲဝဲ. ပှၤဟ့ၣ်ကီဘုသးတစှီၤဖိနီၤ, တစှီၤဖိလီၤဒီး မ့ၢ်ဘၣ်တဲနအီၣ်တသ့ယ့ၢ်ဘၣ်နီၤ. ခံဂၤန့ၣ်ဟဲက့ၤဘျီန့ၣ် မ့ၢ်ဘၣ်တဲလၢ အကၠီဒိၣ်ခိၣ်န့ၣ် ဟဲက့ၤတုၤလၢဟံၣ်ဘျီန့ၣ် ဖီကပီၤထီၣ် ဖီဒ်သိးချီထီၣ်ဝဲမ့ၤချီနီၤ. ချီထီၣ်ကီမ့ၤချီလၢအီၣ်ဝဲဒၣ်ဒီပုၢ်ဝဲၢ်ခွါခံဂၤန့ၣ်နီၤ. မၤတဲမူကီတနံၤဂီၢ်တသီဂီၢ်နီၤ. ဒီးမ့ၢ်ဘၣ်တဲဖဲန့ၣ်နီၤ, မ့မ့ၢ်လၢအဒ့ခွါဆံးဒံၣ်တဂၤန့ၣ်ဒုး တဘျီန့ၣ် အဟီၣ်န့ၣ်ဟီၣ်လီၤစှၤတစဲးနီၤ. ဘၣ်ဆၣ်နာ်က့ မ့ၢ်အတၢ်ဆူးတၢ်ဆါလၢအလိၤန့ၣ် ပၢၢ်ထီၣ်ကဒါဒီးမတၤလဲၣ် တဲဝဲဒၣ်ခဲန့ၣ်. တၢ်ဆါလၢအလိၤန့ၣ် ဒ်သိးအဝ့ထီၣ်မး တဲဝဲဒၣ်. အလိၤဝ့ထီၣ်ဒီတဂၤညါနီၤ. တဲဝဲဒၣ် အစုဒ့ဒီးဝ့ထီၣ် အခီၣ်ဒ့ဒီးဝ့ထီၣ် အမိၢ်ပှၢ်ဒီးဝ့ထီၣ် အက့ၢ်ဂီၤဒီးဝ့ထီၣ် အခိၣ်သၣ်ဃံဝ့ထီၣ် အနၢ်ဝ့ထီၣ် အထးခိၣ်ဝ့ထီၣ် အနးဒ့ခံဝ့ထီၣ် အမဲာ်သၣ်ချံဝ့ထီၣ် အကိာ်ပူၤဝ့ထီၣ် ဝ့ထီၣ်ဒီတဂၤခံပူၤဒီးဝ့ထီၣ် ဝ့မ့ၢ်တဲပှၤကညီဝ့ကန့ၣ် တုၤပှၤတထံၣ်ဘၣ်နီတဘျီဘၣ်. ဒီးတၢ်တဲဝဲလၢဆံးဒံၣ်တဂၤဒုးဝ့ညါဒီတဂၤန့ၣ် ဖဲဘျီဒုးအကၠီတဂၤဒုးကွၢ်လီၤထံဃီဒုးအကၠီသးလၢနီၤ. အကၠီဒိၣ်ခိၣ်န့ၣ်ဒုးသူၣ်လၢသးလၢလၢကၠီ တဲဝဲဒၣ်. ဘျီညါဒုးဒ့ခွါတဂၤဒုး နတၢ်အိၣ်မူဒုးဖးနးညါနီၤ. နဟဲဒိၣ်ထီၣ်ဘၣ်လၢဟီၣ်ခိၣ်ချၢတဘ့ၣ်အချၢဃံန့ၣ် နအိၣ်မူဒၣ်ဝဲဒုး လၢနလီၢ်ဒုးကၠီမိၣ်ဘၣ်ဒုးကၠီတူၢ်တပ့ၢ်ဘၣ် ဒ့ခွါဧၢနီၤ. အဝဲကွၢ်လီၤဒ့ခွါလၢအမဲာ်ထံလီၤ. ဒီးတၢ်အဝဲမ့ၢ်တလဲၤဃုဖံးဃုမၤ မ့ၢ်တလဲၤဝံန့ၢ်ပှၤထံ မ့ၢ်တလဲၤဝံန့ၢ်ပှၤသ့ၣ်မုၢ်ဃိဝၣ်ဘၣ်န့ၣ်နီၤ, ပှၤတဒုးအီၣ်ဝဲဒၣ်ဘုသးဘၣ်နီၤ. အဝဲဒၣ်တနံၤညါန့ၣ် တဲဘၣ်ဒ့ခွါဒီးလံနီၤ, ဒ့ခွါဧၢနီၤ, တနံၤညါဒုး မၤတဘၣ်ဘၣ် ကၠီတဲ ဖဲကၠီအိၣ်မူဒံးဆၢကတီၢ်ဒုး ကၠီကွၢ်နၤဒ်သိးလၢ နကမူဒံးနီၤ, အဂီၢ်န့ၣ်ဒုး ကၠီကကွၢ်ဒံးနၤ, ကၠီကလဲၤဃုအီၣ်သ့ၣ်မုၢ် ကၠီကလဲၤဃုန့ၢ်ပှၤသ့ၣ်မုၢ်ဃိဝၣ်လၢပကအီၣ်ဘၣ်မ့ၤအဂီၢ်လီၤ. အဝဲကၠီဃဲတဘ့ၣ်လဲၤလီၤနီၤ, လဲၤကျီန့ၢ်ပှၤသ့ၣ်မုၢ်ဃိဝၣ်, ပှၤဟ့ၣ်လီၤဒီးဘုသးတစှီၤနီၤ. အဝဲမၤကန့ၣ်ကိးနံၤကိးနံၤဘျီဒုး ပှၢ်တဘျီန့ၣ်ဒုး အဝဲကွၢ်ဒၣ်ဒ့ခွါတဂၤဒုး တၢ်ဆါတခါဒုးတူၢ်ဝဲတန့ၢ်လၢၤဘၣ်နီၤ. မ့ၢ်ကဘၣ်မၤအံၤဝဲဒ်လဲၣ် တဘျီညါဒုး ဆိကမိၣ်ဝဲတဘၣ်လၢၤဘၣ်နီၤ. အဝဲလဲၤတဲဘၣ်ပှၤသူၣ်က့သးပှၢ်သဝီခိၣ်နၢ် ပှၤသူၣ်က့သးပှၢ်ဒီးပှၤကူပှၤကညီသ့ၣ်တဖၣ်န့ၣ်ဘျီန့ၣ်, ပှၤကူပှၤကညီသ့ၣ်တဖၣ်န့ၣ်တဲအီၤနီၤ, ဟ့ၣ် နဒ့ခွါဒီးနဒီးမုၢ်ဆိးက့ဆါဘီတဘၢဘၢန့ၣ် လဲၤပာ်သံဝံၤအီၤန့ၣ်တဲဝဲ. လၢပှၤကမၤစၢၤအဂီၢ်န့ၣ် ပှၤတမၤစၢၤဘၣ်, ပှၤတဲအီၤလၢလဲၤပာ်သံဝံၤနဒ့ခွါတဂၤန့ၣ်, အိၣ်မူနာ်က့ အိၣ်မူခီလီၤလီၤလီၤ, ဝဲဒၣ်နၤဒီးပဒံၣ်ပဖိဒီးပဖိပလံၤပဖိပမါန့ၣ် န့ၢ်ထံၣ်ပဖိပလံၤပဖိပမါသ့ၣ်တဖၣ်ကအီၣ်ဘၣ်အီဘၣ်အဂီၢ်န့ၣ်န့ၣ်, ပကဘၣ်မၤန့ၣ်အ့ၣ်မတၤ လၢ ပဆွဲၣ်ဆွဲၣ်ဖိကၢၢ်တဘ့ၣ်ဒီးအဝံတဝံဒီးအဒံၣ်တပြၢဒီးအဖိတပြၢန့ၣ်န့ၣ် ဘၣ်ဂီၢ်လီၤလီၤ. အဃိန့ၣ်ဒုးမ့ၢ်ဘၣ်ဃးလၢ နပုၢ်တဂၤန့ၣ်ဒုး ပမၤစၢၤနၤ ပကွၢ်ဆွဲန့ၢ်နၤတချုးဘၣ်နီၤ. တဘျီန့ၣ်ဒုး အဝဲဒုး မၤတဘၣ်လၢၤဘၣ်နီၤ. ဒီးတဲဝဲဒၣ်ကိးမုၢ်နံၤကိးမုၢ်နံၤန့ၣ် အဝဲဟးမၤ ဟးကဒီးန့ၢ်ပှၤသ့ၣ်မုၣ်ဃိဝါ ဟးဝံန့ၢ်ပှၤထံပှၤနိ ဟးမၤစၢၤတၢ်, ဒီးတနံၤန့ၣ် ပှၤတဲအီၤလၢလဲၤကွၢ်န့ၢ်ပှၤပနၢ်နီၤ. လဲၤကွၢ်န့ၢ်ပှၤပနၢ်, နလဲၤကွၢ်န့ၢ်ပှၤပနၢ်တနံၤညါန့ၣ်နီၤ, ပှၤကဟ့ၣ်နၤဘုသးတနၢ်ဘၣ်တဲအီၤ. ပှၤကဟ့ၣ်နၤဘုသးတနၢ်န့ၣ် လဲၤကွၢ်နီၤ. ပှၤဝဲဒၣ်တဘျီန့ၣ်ဒုး လဲၤကွၢ်န့ၢ်ပှၤပနၢ်န့ၣ်ဒုး ပှၤကွၢ်ဟဲမူနီၢ်အံၤလီၤ လၢကျီလၢကျါဒီးလၢကွၢ်ဖိတခိၣ်န့ၣ်နီၤ, ကတဲာ်ကတီၤသးမူနီၤ. လဲၤကွၢ်ပနၢ်ဒီးတနံၤညါဘျီန့ၣ် ဟဲက့ၤနီၤ. ဟဲက့ၤလီၤ ပှၤတဲအီၤလၢပှၤကဟ့ၣ်အီၤဘုသးတနၢ်န့ၣ် သူၣ်ခုသးခုညါ တဲဝဲဒၣ်, ပနၢ်ဒု 30 န့ၣ်နီၤ, ပနၢ်ဒု 30 န့ၣ်န့ၣ် တၢ်တဲဝဲဒၣ်လၢ အဝဲဒိၣ်ခိၣ်န့ၣ်နီၤ ကွၢ်တပှၢ်တၢၢ်န့ၣ် ပနၢ်ဒု 30 န့ၣ်နီၤ အီၣ်ဘၣ်အီဘၣ်ဆူးဆါဘၣ်ဂီၢ်ဘၣ်လီၢ်ဘၣ်စး, တၢ်ကပိာ်တၢ်ကပၤအိၣ်ဒီးပှၤစ့အိၣ်ဒီးပှၤဘုအလီၢ်နာ်က့နီၤ, ပနၢ်တဒုမးတဝၢ်လီၤလၢပှၤစ့ပူၤ တလဲၤအီၣ်ပှၤဘုပှၤဟုတၢ်နီတမံၤဘၣ်နီၤ. အဃိန့ၣ် ကွၢ်န့ၢ်ဝဲလၢအဂ့ၤကတၢၢ်ဂုာ်ကျဲးစၢးညါဝဲဒီတနံၤန့ၣ်နီၤ လီၤဘှံးလီၤတီၤနီၤ တဲဝဲဒၣ်. ဒီးအဝဲတုၤမ့ၢ်လၢဟဲက့ၤလၢပှၤကစၢ်အိၣ်လီၤန့ၣ် ပှၤဟ့ၣ်လီၤလီၤဘုသးန့ၣ်နီၤ, တၢ်နုၢ်ထံဒၢခံဘ့ၣ်လီၤနီၤ. ဘျီဒုး အဝဲကွၢ်ဒီးပှၤကစၢ် ပှၤဟံၣ်ကစၢ်ဒီးန့ၣ် ပှၤကစၢ်ဒီးန့ၣ်မ့ၢ်တဲဝဲဒၣ်, ဒီးက့မ့ၢ်နတဲယၤလၢနကဟ့ၣ်ယၤဘုသးတနၢ်မ့ၢ်ဧါ, ယဆိကမိၣ်သးလၢနကသူၣ်ကညီၤသးကညီၤယၤ နကဟ့ၣ်ကီးယၤဘုသးတနၢ်ဟီဒီး, အဲၣ်တၢ်မုၢ်ပှၢ်နၤဃးတံၢ်လီၤ ဟ့ၣ် ဘုသးတနၢ်န့ၣ်တဲတဂ့ၤ, တၢ်နုၢ်ထံဒၢခံဘ့ၣ်န့ၣ် နမ့ၢ်အီၣ်ဘၣ်န့ၣ်န့ၣ် နမူလံဖဲန့ၣ်တလါလံနၤတဲဝဲ. အိၣ် ဒိၣ်ခိၣ်ဒုးကွၢ်လီၤတၢ်မုၢ်ပှၢ်ဒီးနမဲာ်လီၤဒီး အဝဲသးဘၣ်ဒိအံၤနီၤ နာ်က့ဒုးမၤတဘၣ်ဘၣ်, န့ၢ်ထီၣ်ဝဲဒၣ်ဒီးဘုသး တဲဝဲဒၣ်တၢ်နုၢ်ထံဒၢခံဘ့ၣ်ယါန့ၣ် ဘျီဟံးထီၣ်ဟဲက့ၤလီၤနီၤ. အဝဲဟဲက့ၤတုၤလၢအဟံၣ်ကွၢ်လီၤဒ့ခွါဒီးဒုးကသါက့ၤလီၤတဖျၢၣ်တဖျၢၣ်လီၤနီၤ. တဘျီန့ၣ် အဝဲကရီဖီထီၣ်မ့ၤဖီထီၣ်ထံလီၤန့ၣ် ချီန့ၢ်ဝဲဒၣ်မ့ၤချီနီၤ. ဒီးအီၣ်ဝဲဒၣ်ဒ့ခွါန့ၣ် ဒ့ခွါန့ၣ် အီၣ်န့ၢ်ဆူၣ်အီၣ်န့ၢ်လွဲန့ၣ် မူဒံးကီးတသီဂီၢ်တသီဂီၢ်နီၤ တၢ်တဲဝဲဒၣ်. ဒီးဘၣ်တနံၤ တဲဝဲဒၣ်, အဝဲကွၢ်ဒ့ခွါဒီးဒုးအလိၤဝ့ဒီတဂၤန့ၣ် နၢအုၣ်နၢဖုးနၢဆံးနၢမ့ၢ်ဒီတဂၤညါ, တဘျီန့ၣ်ဒ့ခွါန့ၣ်န့ၣ်နီၤ ဟီၣ်ဒုးတလိၣ်တဲလၢၤဘၣ် ဟီၣ်ညါဒီနံၤဒီနၤန့ၣ် ပှၤသူၣ်က့သးပှၢ်ပှၤတဝီဖိသ့ၣ်တဖၣ်န့ၣ် ဟဲလီၤဃာ်ဝဲဒၣ်ဒိၣ်ခိၣ်န့ၣ် တဲဝဲဒၣ် နၤဒီးနဒ့ခွါခံဂၤန့ၣ် လဲၤအိၣ်ဝဲလၢသဝီချၢဃံန့ၣ်, အိၣ်လၢသဝီပူၤလၢၤ မၤဒီးနဒ့ခွါ, နဒ့ခွါပျုၤကၠိၤဝဲဒၣ်န့ၣ် တသံနီတဘျီလၢၤဘၣ်တဲဝဲ, ခိးကနၣ်လဲၤလိၤလၢကသံဆံးဆံးမီၢ်လဲၣ် ဟီၣ်ဒီနံၤဟီၣ်ဒီနၤ ဟီၣ်တၢ်တခါဒုး ကနၣ်တကဲကနၣ်တကီလၢၤဘၣ်. လဲၤပာ်သံဝံၤအီၤလၢပှၤပာ်သံပှၤကညီအလီၢ်န့ၣ် တဘျီန့ၣ်ဒ်န့ၣ်, ဒိၣ်ခိၣ်ဒုး တဘျီန့ၣ်တူၢ်ဝဲတပှဲၤလၢၤဘၣ်နီၤ, ပှၤဟဲကၠိဟဲအ့န့ၢ်အီၤ ပှၤဟဲဃါတံၢ်ဃါဒုးအီၤ, အါတလၢဘျီန့ၣ် အဝဲန့ၣ် ကွဲးထီၣ်ဒ့ခွါတဲဝဲဒၣ်ဒ့ခွါဧၢနီၤ ကၠီကလဲၤပာ်နၤလၢ ပှၤပာ်သံပှၤကညီအလီၢ်လီၤနီၤ. ကၠီကွၢ်နၤဂ့ၤဒုး ကၠီတူၢ်တပ့ၢ်လၢၤဘၣ်, ကၠီကွၢ်နၤန့ၣ်နီၤ ကၠီသးဘၣ်ဒိဒိၣ်မးနီၤ. နမိၢ်ပှၢ်က့ၢ်ဂီၤန့ၣ်ဒုး အိၣ်နထံန တၢ်ဝံအဖံအနၢသ့ၣ်တဖၣ်ဒီတဂၤညါ ယမၤစၢၤနၤဒုး ယမၤယနၤတဘၣ်လၢၤဘၣ်. ဒီးပှၤကူပှၤကညီနာ်က့ ကမၤစၢၤနၤတအိၣ်လၢၤဘၣ်နီၤ. အဃိန့ၣ်ဒုး ယကလဲၤပာ်သံဝဲဒၣ်လၢတၢ်သံအလီၢ်န့ၣ်လီၤ. ဒီးဒ့ခွါန့ၣ်ဒုး တၢ်ဖိသၣ်အံၤလီၤနီၤ ဟီၣ်ကၢဘျီန့ၣ် မၤဒၣ်ယၤတၢ်တဘၣ်အါလၢၤဘၣ်. ဘျီဒီးတဲဘၣ်ကၠီန့ၣ်ဒီး ကၠီဧၢ, နမ့ၢ်လဲၤပာ်သံယၤန့ၣ် လဲၤပာ်ဟီနီၤ. ယတူၢ်တပ့ၢ် ယတူၢ်တပ့ၢ် ယတူၢ်တပှဲၤလၢၤယ့ၢ်ဘၣ်နီၤ. တဘျီညါဒုး ဘျီန့ၣ် အကၠီန့ၣ် တတဲယၤဘျီန့ၣ် အဝဲန့ၣ် အကၠီန့ၣ်နီၤ မၤန့ၢ်ဒီးထၢၣ်, တဲဝဲဒၣ်ထၢၣ်ဝါဘီတဖျၢၣ် ဆွံန့ၢ်ဝဲဒၣ်ဒ့ခွါလၢထၢၣ်ပူၤန့ၣ်, ဝံထီၣ်ဒ့ခွါန့ၣ် န့ၢ်န့ၢ်တန့ၢ်လီၤန့ၣ် လဲၤနီၤ, လဲၤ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 တုၤလၢတၢ်ဒ့လီၤကျ့ၤကျီၤလၢတဲဝဲဒၣ်တၢ်လီၢ်တတီၤလၢပှၤလဲၤပာ်သံဝဲပှၤကညီဒ်သိးလၢ ပှၤဘူးကသံအလီၢ်န့ၣ်, ဒ်သိးပှၤဘူးကသံလီၤ ပှၤလဲၤပာ်သံပှၤကညီအလီၢ်န့ၣ်မး တၢ်တီၤန့ၣ်, ဒ်သိးပှၤသူၣ်က့သးပှၢ်လၢပျၢၤသ့ၣ်တဖၣ်န့ၣ် တဲဝဲဒၣ်ဖံသးပှၢ်လၢ အသးပှၢ်ဒိၣ်တလၢလၢ ဆိးက့ဆါဘီနးနးကျ့ၤကျ့ၤန့ၣ်နီၤ ပှၤလဲၤပာ်သံအီၤဖဲန့ၣ်, ဒီးပှၤဖိဒံဖိသၣ်မ့ၢ်ဂ့ၤ ပှၤသူၣ်ကၢ်သးဘီသ့ၣ်တဖၣ်မ့ၢ်ဂ့ၤလီၤ တဲဝဲဒၣ်, တုၤလၢပှၤယါမ့ၢ်တန့ၢ်အီၤဘီမ့ၢ်တန့ၢ်လၢၤဘၣ်လီၤန့ၣ် ပှၤလဲၤပာ်သံဝဲဒၣ်ဖဲန့ၣ်နီၤ. ဖဲဘျီဒုးမ့ၢ်ဘၣ်တဲလၢတဲဝဲဒိၣ်ခိၣ်န့ၣ်ဒုးလဲၤဝံဝဲဒၣ်ဒ့ခွါဆံးဒံၣ်န့ၣ်, လဲၤပာ်သံဝဲဒၣ်ဖဲန့ၣ်. တုၤမ့ၢ်လၢအဝဲလဲၤပာ်သံဘျီဒီး အတချုးဟဲက့ၤန့ၣ် တဲဘၣ်ဒ့ခွါ ဒ့ခွါဧၢနီၤ, ဝံသးစူၤလီၤနီၤ, ကၠီမ့ၢ်မၤကမၣ်ဘၣ်နၤ, ကၠီမ့ၢ်တဲအၢတဲသီဘၣ်နၤ, ကၠီမ့ၢ်မၤကမူၤမၤကမၣ်ဘၣ်နၤ ဒိၣ်ဒိၣ်မုၢ်မုၢ်မိၢ်န့ၣ် ဝံသးစူၤပျၢ်ဘၣ်ကၠီတၢ်ကမၣ်နီၤ. ကၠီဒုးတအဲၣ်ဒိးဟဲပျဲသံနၤဒီးဟဲပာ်သံနၤဘၣ်, ဘၣ်ဆၣ်နာ်က့ ကၠီကွၢ်သ့လၢနဘၣ်တူၢ်ဘၣ်တၢ်တခါဒီး ကၠီတူၢ်ယံၤနၤတဘူၣ် ကၠီတူၢ်ယံၤနၤတသ့ ကၠီတူၢ်ယံၤနၤတမုာ်လၢၤဘၣ်အဃိန့ၣ်န့ၣ်နီၤ. ကၠီနာ်က့ န့ၣ်ထံၣ်ကၠီကွၢ်နၤတခါန့ၣ် ကၠီသးဘၣ်ဒိသူၣ်ဘၣ်ဒိသးဘၣ်ဒိလၢာ်လံအဃိန့ၣ် ကၠီတူၢ်တပှဲၤလၢၤဘၣ်အဃိန့ၣ်ဒီး ကၠီကွၢ်နၤနာ်က့န့ၣ်ထံၣ်လၢနကိးတၢ်ဆူးတၢ်ဆါတခါအဖီခိၣ်န့ၣ်နီၤ နဘၣ်တူၢ်ဘၣ်ဖးဆါအဃိန့ၣ် ယဟဲပာ်သံနၤဖဲလီၤ. ဒီးအဃိန့ၣ်ဒီးဝံသးစူၤဘၣ်ကၠီလၢ ကၠီမ့ၢ်မၤကမူၤမၤကမၣ်ဘၣ်နၤသ့ၣ်တဖၣ်နီၤ ဝံသးစူၤဘၣ်ကၠီနီၤ. ဖဲဘျီန့ၣ် အဝဲကၢထီၣ်အခံဒီးမဲာ်ထံမဲာ်နိဟီၣ်ဘျီန့ၣ် ဟဲက့ၤနီၤ. တုၤမ့ၢ်လၢအဝဲဟဲက့ၤလၢဟံၣ် တုၤမ့ၢ်လၢဒူသဝီဘျီန့ၣ်နီၤ, အဝဲက့ၤထီၣ်လၢဒၢးပူၤန့ၣ် ကွၢ်ဝဲဒၣ်ဒ့ခွါအလီၢ်အကျဲသ့ၣ်တဖၣ်န့ၣ်နီၤ, ဒီးတၢ်ဒ်သိး ပှၤဝ့အသွံၣ်အထံ ပှၤဝ့အဖံလီၤသ့ၣ်တဖၣ်အလီၢ်န့ၣ် အဝဲန့ၣ်ထိၣ်ပျီဝဲနီၤ. ထိၣ်ပျီမၤကဆှီကီးဝဲဒၣ်တဘျီန့ၣ်ဒီး အကစၢ်နာ်က့ၤကတဲာ်ကတီၤမၤထီၣ်ကီးသ့ၣ်မုၢ်ဃိဝါတဘျီန့ၣ်ဒုး မၤသးကဆှဲကဆှီက့နီၤ. ဒီးဘၣ်တနံၤ တဲဝဲဒၣ် ဖဲသဝီတဖျၢၣ်န့ၣ် အပူၤဘၣ်ဝဲဒၣ်လၢ ပှၤကတ့ပှၤကဖျီသးနၤဧၢနီၤ တဲဝဲဒၣ်. ပှၤကတ့ပှၤကဖျီသး ပှၤကကံၣ်စုအီၣ်မိာ်ယါန့ၣ်နီၤ. တဘျီန့ၣ်ဒုး ပှၤအဝဲဒၣ်န့ၣ်လဲၤဃီၤလၢအတံၤဖိသကိးဖိကျါ, ပှၤဝဲသ့ၣ်တဖၣ်န့ၣ်ဒုး ပှၤမၤစၢၤဒၣ်ယ့ၣ်လီၤ တကျီလၢကျီလၢကျါန့ၣ်နီၤ အသကိးဖိကျါန့ၣ် လဲၤဒၢၣ်ထံဒၢၣ်နိနီၤ. အဝဲနာ်က့ၤသူၣ်ဖှံသးညီသးခုဃုာ်ဒီးကီးဒီးပှၤညီလၢကဖျီသးသ့ၣ်တဖၣ်န့ၣ်နီၤ အဝဲသးခုဃုာ်ဒီးပှၤလၢအသးခုယ့ၣ်နီၤ. အဝဲလဲၤနီၤ, ဒၢးန့ၢ်ပှၤထံဒၢးန့ၢ်ပှၤနိ, ပှၤမၢပှၤဒူဖိသဝီဖိသ့ၣ်တဖၣ်န့ၣ် မၢနးအီၤဆူၣ်မး တဲဝဲဒၣ် ပှၤတဲအီၤလဲၤဒီၣ်ဝဲသ့ၣ်မုၢ်ဃိဝါမး, တဘျီန့ၣ် အဝဲလဲၤဒီၣ်သ့ၣ်မုၢ်ဃိဝါ မၤစၢၤတၢ်နီၤ. ဖဲတၢ်သ့အိၣ်ဒီးဒုးမၤလဲၤလိာ်မၤတပှၢ်တၢ်တနံၤညါန့ၣ်ဒုး မၤဒုးမၤလၢသးမၤအီၣ်သူနီၤ. မၤလဲၤလိာ်တနံၤညါန့ၣ်ဒုး ပှၤဒီၣ်လီၤထီ ပှၤဒီၣ်လီၤဆီ ပှၤသူၣ်က့သးပှၢ်သ့ၣ်တဖၣ်န့ၣ်ဒုး တဲဝဲဒၣ်ပှၤဒီၣ်လီၤအီၣ်ထီၣ် ပှၤဖီထီၣ်ညၣ်သ့ၣ်တဖၣ်န့ၣ်ဒုး ပှၤနၢမူထီၣ်လံနီၤ. ပှၤဖီဆီညၣ်နၢမူထီၣ်လံ တဘျီန့ၣ် လၢပှၤကခိးလီၤဝဲဒၣ်ပှၤတမှံၤတပျီၤခိၣ်မ့ၢ်ဂ့ၤ, ဒီးပှၤလၢအဖံးတၢ်မၤတၢ်သ့ၣ်တဖၣ်န့ၣ် ဖီတ့ၤအီၣ်ဒၣ်အဂီၢ်န့ၣ်နီၤ. ပှၤတဲ တဘျီညါဒုးမ့ၢ်မံကသူမံလံ, ဖိလံၤသ့ၣ်ဟဲက့ၤအီၣ်မ့ၤဟဲက့ၤအီထံနီၤ. တဘျီန့ၣ်တဲဝဲဒၣ်ဒိၣ်ခိၣ်န့ၣ်နီၤ, အဝဲလဲၤသ့စုမူနီၤ, လၢကလဲၤအီၣ်မ့ၤအဂီၢ်ယ့ၣ်လီၤဆ့ၣ်လီၤဝဲ, လၢဖဲလၢကလဲၤအီၣ်မ့ၤဆၢကတီၢ်န့ၣ်နီၤ, ပှၤတဲဝဲဒၣ် တၢ်မုၢ်ပှၢ်အိၣ်တဂၤ တဲဝဲ ဟဲဃီညါလၢအအိၣ်န့ၣ် တၢ်တဲအီၤ ဒိၣ်ခိၣ်န့ၣ် နတဘၣ်ဟဲအီၣ်မ့ၤနီတစဲးတဂ့ၤ, နတဟဲဖံးစၢၤ နတဟဲမၤစၢၤ နတမၤစၢၤတၢ်နီတမံၤဘၣ်, ဟဲအီၣ်မ့ၤတဂ့ၤ က့ၤဝဲလၢနဟံၣ်နဃီန့ၣ်. မ့မ့ၢ်လၢဒိၣ်ခိၣ်ဒီးကွၢ်ထီၣ်ဒၣ်မုၢ်ဂၤန့ၣ် မ့ၢ်တဲမုၢ်ဂၤဧၢ, ယသးဝံသးနီၢ်ကီၢ်လီၤ ယမၤစၢၤတၢ်လဲၤလိၤနီၤ, ယကသံကျါလီၤ ယမၤစၢၤတၢ်ယလီၤဘှံးတခါဒုး, ယအဲၣ်ဒိးအီၣ်မ့ၤ ယအဲၣ်ဒိးအီထံန့ၣ် ပှၢ်ယမၤတပ့ၢ်လၢၤဘၣ်, နမ့ၢ်အ့န့ယၤဖျဲၣ်အ့န့နာ်က့ဒုး ယကအီၣ်မ့ၤလီၤ ယမၤတပ့ၢ်လၢၤဘၣ်နီၤ, ယမ့ၢ်က့ၤလၢယဟံၣ်နာ်က့ ယဖီမ့ၤဒီးယမ့ၤတအိၣ်ဘၣ်. ပှၢ်တၢ်မုၢ်ပှၢ်န့ၣ်ဒုးတဲအီၤအံၤ, နမ့ၢ်ကန့ၣ် နမ့ၢ်အီၣ်မ့ၤန့ၣ် အံၤ ဟဲဃီၤလံ, တၢ်မၤလၢန့ၣ်အထီၣ်သိဖးဒိၣ်တလိၣ်ဒီး မ့ၤဖိတခွးဖိနီၤ, ဘၣ်ဃးလၢတၢ်တိၢ်တၢ်ထံးတၢ်အီၣ်လၢအဂုၤအဂၤဒီး ပှၤတမၤန့ၢ်နီတမံၤဘၣ်. အဝဲကၠီထီၣ်မ့ၤဖိတလိၣ်ဒီး အဝဲထီၣ်သိဖးဒိၣ်တလိၣ်န့ၣ်နီၤ, ပှၤဒုးအီၣ်ဘျီန့ၣ် အဝဲကၢထီၣ်က့ၤဟဲက့ၤနီၤ. ဖဲလၢကဟဲက့ၤလၢဟံၣ်အဆၢကတီၢ်န့ၣ် တဲဝဲဒၣ်ပှၤမုၢ်လံၤမုၢ်ပှၢ် ပှၤဖုပလံၤဖုပှၢ်တကျါန့ၣ်ဒုး ပှၤတဲနၤ အ့ ဒိၣ်ခိၣ် ပှၤတအီၣ်မ့ၤအီထံတဒၢးန့ၣ် ဟဲဃီၤလၢပှၤသိးပှၤကျါလံကၢ်လီၤ. ပှၤဃးတံၢ်လီၤ ပှၤတဲအီၤ ပှၤဒူပှၤထူတံၢ်ခံဒီး တဲဝဲဒၣ်မ့ၤဒီးထီၣ်သိတလိၣ်လီၤ တဲဝဲကဒီး တဘျီညါန့ၣ်ဒုး ဒိၣ်ခိၣ်ဒုး အဝဲကွၢ်ဧၢ တၢ်အံၤဒုးမ့ၢ်တအီၣ်ဘၣ်ဒုးအိၣ်တသ့လၢၤဘၣ် ဘၣ်အီၣ်လီၤ. ကစၢ်ထၢထီၣ်က့ၤမ့ၤဘၣ်အၢဒီးဟီၣ်ခိၣ်ဟီၣ်ဒ့းတလိၣ်န့ၣ်, ဒီးထီၣ်သိတလိၣ်န့ၣ် အဝဲထၢထီၣ်ဝဲဃဲနီၤ. အဝဲဟဲက့ၤလၢဟံၣ်လီၤသ့ပျီဝဲမ့ၤဘၣ် မ့ၤလၢအကဲဝဲဒၣ်ဒီးဟီၣ်ခိၣ်သ့ၣ်တဖၣ်န့ၣ်နီၤ. အဝဲသ့ဃၢဝဲမ့ၤထံဘျီန့ၣ် အအီၣ်မ့ၤယါန့ၣ်နီၤ. အီၣ်ဝဲဒၣ်ဒီးထီၣ်သိတလိၣ် ထီၣ်အီၣ်ဂီၢ်ဒီးအံသၣ်ဖိတစဲးနီၤ အီၣ်ဝဲယါန့ၣ် ဒီးတုၤမ့ၢ်လၢပှၤတ့ပှၤဖျီသးဆၢကတီၢ်ဘျီန့ၣ် ပှၤသူၣ်ခုသးခုပှီၤပှီၤနီၤ. မ့မ့ၢ်လၢဒိၣ်ခိၣ်တဂၤဒုးနီၤ, အဝဲဒၣ်ဒုးဆိကမိၣ်လီၤသးနၤ ပှၤ ယအိၣ်မူဟီၣ်ခိၣ်ချၢတဘ့ၣ်နာ်က့ဒီး ယအိၣ်မူတမုာ်လၢၤယဘၣ် သဝီတဖျၢၣ်အပူၤဒီး ဘျီဒီးကဘၣ်ဟးသံလီၤယသးအံၤလီၤ. တချုးလၢယဟးသံလီၤယသးဘၣ်ဒီး ယကဘၣ်လဲၤကွၢ်ကၠူၣ်ဝဲယဒ့ခွါတဘျီနီၤ. ဒီးတၢ်နံၤညါန့ၣ်ဒုး တဲဝဲပှၤသူၣ်ဖှံသးညီဆၢကတီၢ်နာ်က့တၢ် ဒိၣ်ခိၣ်န့ၣ် ကဲပှၤဖိဒံဖိသၣ်ဒိၣ်ထီၣ်သီလီၤနီၤ. ပှၤဖိသၣ်အံၤလီၤနီၤ မ့ၢ်ဘၣ်တဲကအိၣ်ဝဲ 7 နံၣ် 8 နံၣ် အရၢၣ်ညါလီၤဒီး တမ့ၢ်ပှၤဒိၣ်ဒံးဘၣ်နီၤ. အဝဲန့ၣ်လဲၤဃီၤလၢပှၤသိးပှၤကျါနီၤ လဲၤကွၢ်ဝဲဒၣ် ပှၤနံၤဝဲၢ်ပျီကဒီသီၣ်ဒီး အဝဲနာ်က့နၤဖိသၣ်နီၤ အဲၣ်ဒိးလဲၤကွၢ်ကွၢ်ကၠူၣ်ဝဲဒၣ်လၢတၢ်ကဆံၣ်ကဆိးလၢပှၤဖုဒါခါလၢ် ပှၤဖုဒါကဆိးနီၤ. ဟးကွၢ်ဒၣ်ယါန့ၣ်ဆၢကတီၢ်ဘျီန့ၣ်နီၤ အဝဲန့ၣ်ဒုး မ့ၢ်ဘၣ်တဲန့ၣ် အနၢ်ဟူဝဲဒၣ်လၢအနၢ်ပူၤန့ၣ် ဒ်သိးပှၤတဲကသွံဒၣ်လၢအနၢ်ပူၤတဂၤန့ၣ် ပတဲအီၤ တၢ်လံၤခွါဒိၣ်ခိၣ်နီၤ နဲဒၣ်အံၤဒုး နတၢ်အိၣ်မူဒီးလူလီၤသူၣ်ကညီၤလီၤသးကညီၤကီးလီၤ ဖုတဲ. အဃိန့ၣ် ဖုတဲ ဖုကတဲနၤဒ်လီၤနီၤ. နဲဒၣ်အံၤန့ၣ် ကၢထီၣ်နခံန့ၣ် ကွၢ်တၢ်ဖဲဒူပူၤသဝီပူၤဖဲလၢတဂ့ၤ, ကၢထီၣ်ဝံၤနခံန့ၣ် ပိာ်ထီၣ်ထံကျိတဘိလၢနအိၣ်နဒၢးကပၤထံဖိကျိတဘိန့ၣ် ပိာ်ထီၣ်ထံဖိကျိတဘိန့ၣ် ဟဲပိာ်ထံဖိကျိတဘိန့ၣ် ပၢၢ်တုၤလၢအကွၢ်ခံကတၢၢ်န့ၣ်ဖဲန့ၣ်န့ၣ် ဖုကဒုးထံၣ်နၤတၢ်တမံၤလီၤ. တဘျီန့ၣ်နီၤ ပှၢ်ဒိၣ်ခိၣ်ဒီး တုၤမ့ၢ်လၢနၢ်ဟူဘၣ်တၢ်ကလုၢ် လၢအနၢ်ပူၤကသွံဒံဖိယါန့ၣ်ဘျီန့ၣ် အဝဲဆိကမိၣ်ထီၣ်ဝဲနီၤ. ဒီးမ့ၢ်ကလဲၤထါတဘျီညါဒုးဒီး ယနၢ်ပူၤဒီးတၢ်ကလုၢ်သီၣ်တခါဒီးမ့ၢ်ဧါနၤ. ဒီးလၢတၢ်ကပိာ်တၢ်ကပၤန့ၣ် ပှၤဖိသၣ်သ့ၣ်တဖၣ်န့ၣ် ဂဲၤစံၣ်ဝ့ၢ်စံၣ်ဝီ ပှၤဟဲကိးဒိၣ်ခိၣ်ဒိၣ်ခိၣ်, ဒိၣ်ခိၣ်, ဟဲဂဲၤလိာ်ကွဲယၤ, အတံၤဖိသကိးဖိဒီး ဂဲၤလိာ်ကွဲဒီးအတံၤဖိသကိးဖိန့ၣ်နီၤ, အဝဲန့ၣ်ကလဲၤဂဲၤနၤ. ဒီးတၢ်သကိးဖိနာ်က့ကိးဒိၣ်ခိၣ်ဒိၣ်ခိၣ်ကလဲၤဂဲၤဒီး ပှၤကွဲအီၤဘျီဒီး အဝဲလဲၤဝါလီၤန့ၣ်, ပှၤထူလိာ်ကွဲကီး ဃိးသၣ်ဖျိအမၤအိၣ်သၣ်ဖျိအဖဲန့ၣ်ကၠိန့ၣ်နီၤ. ယၤဃီယၤန့ၣ် ဂဲၤလိာ်ကွဲကီးထူ ဂဲၤလိာ်ကွဲကီးမၤအိၣ်သၣ်ယါန့ၣ်နီၤ. ဂဲၤလိာ်ကွဲဂဲၤဂဲၤတကၠိဖိန့ၣ် တဲဝဲ လၢပှၤဂၤကျါတဂၤ တဲဝဲဒၣ် ပှၤဖိသၣ်ဂၤကျါတဂၤန့ၣ်, တၢ်မ့ၢ်ဘၣ်တဲနထူဂဲၤလိာ်ကွဲလိာ်သးဘၣ်န့ၣ် နထူနၤတဲာ်ဒီး နထူဘၣ်ယခီၣ် ယထူဘၣ်နခီၣ်ဒီး ဒီးဘၣ်ဒိဘၣ်ထံးလိာ်သးအိၣ်ယ့ၢ်လီၤနီၤ လၢဖိသၣ်ကျီန့ၣ်. တၢ်တဲဝဲဒၣ်ဖိသၣ်အကျါတဂၤန့ၣ်, အသကိးနီၢ်ဒိၣ်န့ၢ်အီၤဒီး အသကိးထူသ့အီၤ ဘၣ်တတီခါကၠီၤခံဒ် ရ့းလီၤထၢဟီၣ်ငွါန့ၣ် ဟီၣ်ကိးဘၣ်သူကၠါတၢ်န့ၣ်. တဘျီန့ၣ်လၢပှၤထူတၢ်တဂၤန့ၣ် ကၢထီၣ်ခံစံၣ်လီၤမၢ်ဆွံနီၤ. ပှၤစံၣ်ပီၢ်ပီၢ်လီၤဒီး မ့ၢ်တဲဒိၣ်ခိၣ်နာ်က့ အဝဲစံၣ်သးကစံၣ်ယ့ၢ်နီၤ. လၢသးကစံၣ်န့ၣ် ပှၤထံၣ်ထွဲအီၤနၤဧၢ ပှၤတဲ ဒိၣ်ခိၣ်တဂၤဒုး တဘျီညါဒုး အိၣ်လၢသဝီတဖျၢၣ်အပူၤန့ၣ် တ့တၢ်ဘျးခဲထီၣ်လီၤတၢ်လီၤ. အိၣ်လၢသဝီပူၤန့ၣ် မၤအၢမၤသီတၢ်ဆူပ့ၤပိာ်သံလီၤ မၤသံဝံၤအီၤန့ၣ် တၢ်ဖိသၣ်တဂၤဒုးတပ့ၢ်လၢၤဘၣ်နၤ မၤဟီၣ်ဒီးပှၤဖိဒီးပှၤလံၤဘၣ်တဲ. တဘျီန့ၣ် ပှၤကၠီၤတံၢ်ဝဲဒၣ်ဒိၣ်ခိၣ်န့ၣ်သွါ ပှၤကၠီၤတံၢ်လီၤ ပှၤတဲပှၤဒူဖိသဝီဖိသ့ၣ်တဖၣ်န့ၣ် တဲဝဲဒၣ်လၢဒီး တနီၤနီၤဒုးတဲဝဲဒၣ်ဒီး တၢ်ဖိဒိၣ်ခွါတဂၤဒီး နၤကီလီၤတဘၣ်မၤကီယဲန့ၣ်တဂ့ၤ ပှၤတနီၤနီၤဒုးတဲဟ့ၣ်တနာ်ဘၣ် မၤသံဝံၤအီၤန့ၣ် မိၢ်ဒိၣ်ပၢ်ဒိၣ်ဘီၣ်လၢဘၣ်လုၢ်အီၣ်နၤ ပှၤတဲ. တဘျီန့ၣ်ဒီး ပှၤထူတံၢ်ပှၤဒဲမဲာ် ပှၤကၠီၤခိၣ် ပှၤတဲက့ၤဝဲလၢနံၣ်နီၢ်ခီန့ၣ် ပှၤထုးဒီးနီၣ်က့ ဂ့ၢ်ဖးထီတဘိ ပှၤပျၢ်ညါဆွးဆွးဆွး ပှၤတီၢ်ညါယဲၢ်ထံၣ်ပၢပၢန့ၣ်နီၤ. အဝဲဆ့ၣ်နီၤဝံတက့ၢ်ဟီၣ်သွါနီၤ မၤတပ့ၢ်လၢၤဘၣ် က့ၤတုၤလၢဟံၣ်ဘျီန့ၣ် ဆိးက့ၤထီၣ်လီၤတဘျီန့ၣ် က့ၤတုၤမ့ၢ်လၢ က့ၤတုၤလၢဟံၣ်ဆိးက့ၤထီၣ်ဘျီန့ၣ်ဒီး အဝဲန့ၣ်ဆိကမိၣ်တၢ်ဒီးတဘျီညါဒီးသံလီၤ ဒ်လဲၣ်ဒ်လဲၣ်ဒီးဟးသံလိာ်သးလီၤနီၤ. ဘျီန့ၣ်တၢ်တဲဒီးတၢ်လံနီၤ တၢ်ကလုၢ်သီၣ်လၢနၢ်ပူၤဒီးလံ တၢ်တဲအီၤလံၤခွါဖိနီၤ ဟဲပိာ်ထီၣ်ထံဖိကျိတဘိအံၤ ဖဲနဟံၣ်ကပၤထံဖိကျိတဘိ ဟဲပိာ်ထီၣ်တုၤလၢအကွၢ်ခံန့ၣ် ဒီးဖုဒုးထံၣ်နၤတၢ်တမံၤလီၤ. ဖဲန့ၣ်ဘျီဒုန့ၣ် အဝဲန့ၣ်နၢ်ဟူထီၣ်တၢ်ကန့ၣ်ဆၢကတီၢ်လီၤန့ၣ် အဝဲန့ၣ်ဝံထီၣ်ဒီးထၢၣ်ဖိ ထၢၣ်ဝါဘီဃးပြဲးတဖျၢၣ်လၢ အဖံအဖုအမိၢ်အပၢ်ပာ်တ့ၢ်န့ၢ်အီၤထၢၣ်ဝါဘီတဖျၢၣ်န့ၣ်နီၤ. အဝဲဝံထီၣ်ထၢၣ်ဝါဘီတဖျၢၣ်န့ၣ် ပိာ်ထီၣ်ကျဲတဘိန့ၣ် ပိာ်ထီၣ်ထံဖိကျိတဘိန့ၣ် ဒီးအက့ၢ်ဒီးအလိၤ ထီမးထီလီၤ တဲဝဲဒၣ်လဲၤထီၣ်ဒီတနံၤကျဲန့ၣ်နီၤ. ပှၤသးသူၣ်ဝံသးစံသးလၢမ့ၤခါဒုး အဲၣ်ဒိးမ့ၤတကဲလၢၤဘၣ် အဝဲကွၢ်လၢတၢ်ကပၤန့ၣ်နီၤ. ထံၣ်ဝဲဒၣ်လၢတဒွံသၣ်တထူၣ်နီၤ. တဒွံသၣ်တထူၣ်န့ၣ်ဒုးသၣ်မံညါဂီၤကၠီန့ၣ် အဝဲဒွးဒုးကဘၣ်လဲၤအီၣ်တဒွံသၣ်တစဲးဖိနီၤ. လၢအလဲၤဃီၤကွၢ်လီၤတဒွံသၣ်တထူၣ်လၢကဖီၣ်ထီၣ်တဒွံသၣ်တထူၣ်ဒီး အဲၣ်ဒိးဂုၢ်လဲၤလဲၤတဲဝဲဒၣ် နီၢ်ကွၢ်ဖဲညါန့ၣ် တဒွံတထူၣ်န့ၣ်အခံနီၤ ဂုၢ်လဲၤလဲၤတဘျီန့ၣ် အဝဲန့ၣ်ဒ့အီၣ်တဘူၣ်လၢၤဘၣ်. ကွၢ်လီၤကျဲတဘိဒီးပိာ်ထီၣ်ဝဲဒၣ်ဘျီန့ၣ် လဲၤထီၣ်ပိာ်ဒီးထံဖိကျိတဘိန့ၣ်လီၤ. လဲၤထီၣ်ဒီးလီၤ လဲၤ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 တုၤလၢ တဲဝဲထံဖိကျိတဘိန့ၣ်အကွၢ်ခံနီၤ. ထံကျိတဘိန့ၣ်အကွၢ်ခံဒီးကွၢ်ခံကတၢၢ်ဖဲန့ၣ်လီၤနီၤ. ဒီးနကွၢ်ဃီၤတၢ်ကပၤန့ၣ် အိၣ်ညီတၢ်ပၢၤခိၣ်ဘၣ် ဒ်သိးလွံၢ်ပျၢ်လွံၢ်ပျၢ်ဝးဂီၤကျီၤန့ၣ် အိၣ်ညါတၢ်ပျီဟၢကနၤ. ဘျီန့ၣ် ဖုသးပှၢ်ကလုၢ်သီၣ်ထီၣ်တဲအီၤ လံၤခွါ လဲၤဆ့ၣ်နီၤတီတီဝဲဒၣ်ဖဲလၢ တၢ်ပျီလံၤဟၢၣ်တၢ် တၢ်ပျီတလီၢ်တတီၤန့ၣ်. ဘျီန့ၣ် အဝဲလဲၤကွၢ်ဒီး အၢ ဒီးတၢ်လီၢ်တၢ်ပျီလီၢ်တတီၤ အိၣ်ညါဒီးလၢၢ်ဖးဒိၣ်ဖဲတဖျၢၣ်နီၤ. အိၣ်ညါဒီးလၢၢ်ဖးဒိၣ်တဖျၢၣ်ဒုးဂ့ၤဒိၣ်မး တဲဝဲဒၣ်လၢၢ်တဖျၢၣ်န့ၣ်ဒုး နကွၢ်ဖးညါန့ၣ် ဂ့ၤတၢ်ဒုးန့ၣ် ဂ့ၤမူနီၢ်ညီကျါနီၤ. နမ့ၢ်မံနီၤလၢအဖီခိၣ်ဒီး နမံနီၤန့ၣ် မုာ်မး အဝဲန့ၣ်ဒွးကဆ့ၣ်နီၤအိၣ်ဘှံးလီၤနီၤ. တုၤမ့ၢ်လၢဆ့ၣ်နီၤအိၣ်ဘှံးဘျီန့ၣ် လၢၢ်တဖျၢၣ်န့ၣ် ယူၤထီၣ်ဒီးဝဲဒၣ် လၢၢ်တဖျၢၣ်န့ၣ် ယူၤထီၣ်ဘျီန့ၣ် တဲဝဲဒၣ် မ့ၢ်လၢ ဒိၣ်ခိၣ်န့ၣ်ဒုးဖုးဘၣ်သးလၢကၠီနီၤ. ဝ့ၢ် တုၤမ့ၢ်လၢလၢၢ်တဖျၢၣ်န့ၣ် ယူၤထီၣ်ဒ်အဝဲကွၢ်တၢ်နးနး လၢန့ၣ်တကပၤဒုးန့ၣ် ထိၣ်ဖိလံၣ်ဖိသ့ၣ်ဖိဝၣ်ဖိကွၢ်လီၤညါ တၢ်အၢၣ်ဖိမတၤဖိန့ၣ် ထီၣ်လၢတၢ်အၢၣ်ကျါလီၤ ယူၤလၢၢ်တဖျၢၣ်န့ၣ် ယူၤကၠီဝဲအီၤနီၤ. တုၤမ့ၢ်လၢလၢၢ်တဖျၢၣ်န့ၣ် ယူၤကၠီဝဲလီၤန့ၣ် အဝဲဒၣ်န့ၣ်နီၤ လဲၤတုၤဝဲဒၣ်လၢ တဲဝဲဒၣ်မုၢ်ဃါတၢ်လီၢ်တၢ်ကျဲနီၤ. လဲၤတုၤဝဲဒၣ်လၢမုၢ်ဃါတၢ်လီၢ်တၢ်ကျဲဘျီန့ၣ် လၢၢ်တဖျၢၣ်န့ၣ် ကၠီလီၤဆူကနၤဖဲန့ၣ် ပှၤတဲဝဲဒၣ်ဖဲတၢ်လီၢ်တတီၤန့ၣ်ဒုး မုၢ်ဃါတၢ်လီၢ်နၤဧၢနီၤ. နကွၢ်န့ၣ်နီၤ မုၢ်ဃါမုၢ်ဖိကျါန့ၣ် ဒိၣ်တၢ်ဂ့ၤဒိၣ်မး ဒီး ပှၤအါဒံအါဂၤန့ၣ် အဲၣ်လီၤကွံလိာ်သးဃူဖီဂ့ၤမး တဲဝဲတၢ်လီၢ်တတီၤန့ၣ်ဒုး နကွၢ်လၢန့ၣ်န့ၣ် တၢ်လီၢ်ဂ့ၤလီၢ်ဝါ နကွၢ်ဃီၤဒီးလၢန့ၣ်တကပၤန့ၣ် တၢ်လီၢ်မုာ်လီၢ်ပၢၤနီၤ တၢ်အီၣ်တၢ်အီတၢ်အိၣ်တၢ်ဆီသ့ၣ်တဖၣ်န့ၣ်ဒုး လၢလီၢ်လၢပှဲၤနၤ. တုၤမ့ၢ်လၢဒိၣ်ခိၣ်အဝဲလဲၤတုၤဖဲန့ၣ်ဘျီန့ၣ်နီၤ ဖုသးပှၢ်တဂၤန့ၣ်ဒုး ဟဲပၢၢ်ထီၣ်လၢအအိၣ်နီၤ ဖုသးပှၢ်တဲအီၤ လံၤခွါဧၢနီၤ ပှၤဟဲဟးလၢတၢ်လီၢ်တၢ်ကျဲဖဲဒုး မ့ၢ်တၢ်ဆိကတၢၢ်မ့ၢ်နၤလီၤနီၤ. အဃိန့ၣ်ဒုး ဖုကွၢ်နၤနအိၣ်မူလၢဟီၣ်ခိၣ်ချၢတဘ့ၣ်န့ၣ် အချၢဃံန့ၣ် ပှၤဖုကွၢ်နၤဖုသူၣ်ကညီၤသးကညီၤနၤ တကးဒံးဘၣ်န့ၣ် ဖုမဲာ်ထံလီၤညီလၢနဃိန့ၣ်နီၤ. အဃိန့ၣ်ဒီးဖုသူၣ်ကညီၤသးကညီၤနၤ ဖုကွၢ်နၤဒုး ပှၤ ဖုအဲၣ်ဒိးမၤစၢၤနၤအဃိန့ၣ် ဟဲဒိၣ်ထီၣ်ဖဲအံၤ ဖုတဲ ဖုကသိၣ်လိနၤဒၣ်ဝဲ တၢ်လၢနအဲၣ်ဒိးလီၢ်ကီဘၣ်သးမတၤလဲၣ်န့ၣ် ဖုကသိၣ်လိနၤနီၤ. တဘျီန့ၣ် အဝဲလဲၤတုၤဝဲဒၣ်ဖဲန့ၣ်လီၤန့ၣ်နီၤ ပှၤတၢ်တဲဝဲဒၣ်လၢမုၢ်ဃါဖးဒိၣ်ဖုသးပှၢ်န့ၣ်ဒုး သိၣ်လိအီၤတၢ်ကလုာ်ကလုာ်နီၤ. သိၣ်လိအီၤလၢတၢ်ထိတၢ်ကျီ သိၣ်လိလၢတၢ်ခးချံခးဘီန့ၣ်နီၤ အဝဲန့ၣ်ဒုး တဘျီန့ၣ် သ့ၣ်ညါလီၤသးလၢ မၤလိသ့သးဘၣ်ဂီၢ်လံ ဘၣ်ဂီၢ်လံ သ့ထီၣ်ဘၣ်ထီၣ်မူမူနီၢ်နီၢ်နီၤ. တဘျီန့ၣ် အဝဲစံးဘျုးစံးဖှိၣ်ဒၣ်ဖုဖးဒိၣ်တဂၤန့ၣ်လီၤ. တုၤမ့ၢ်လၢအဝဲစံးဘျုးစံးဖှိၣ်ဒၣ်ဖုဖးဒိၣ်လၢ ဖုဖးဒိၣ်တဂၤန့ၣ် တဲအီၤ လံၤခွါဧၢ, တဘျီမ့ၢ်နသူၣ်ခုသးခုထီၣ်ကီးလံဧါနီၤ. ပှၤဒိၣ်ခိၣ်န့ၣ် ကွၢ်ထီၣ်ဖုန့ၣ် မ့ၢ်တဲဖုဧၢ, ယသူၣ်ခုသးခုန့ၣ်တဲတဂ့ၤနီၤ. ယအီၣ်ဘၣ်ယအီဘၣ်လၢပှဲၤဒီး ယသူၣ်မုာ်သးမံန့ၣ် မ့ၢ်ဒၣ်ဖဲ ယဟဲတုၤဖဲနအိၣ်ဖဲလီၤနီၤ. ဘျီန့ၣ် တၢ်တဲဝဲလၢဒိၣ်ခိၣ်န့ၣ် စံးဘျုးစံးဖှိၣ်ဒၣ်ဖုဖးဒိၣ်န့ၣ် တပှၢ်ကတၢၢ်န့ၣ် တဲဝဲဒၣ်, စံးဘျုးစံးဖှိၣ်န့ၣ်ဒုး ကိးမုၢ်နံၤ, ကိးမုၢ်နံၤစံးဘျုးစံးဖှိၣ်ဝဲဒၣ်န့ၣ်လီၤနီၤ. ဒီးဖဲဘျီန့ၣ် တၢ်တဲဝဲဒၣ်လၢ မုၢ်ဃါဖးဒိၣ်ဖုသးပှၢ်န့ၣ်နီၤ, အိၣ်စ့ၢ်ကီးဝဲဒၣ်ဒီးအလံၤခွါတဂၤနီၤ. အိၣ်စ့ၢ်ကီးဒီးအလံၤခွါတဂၤန့ၣ်နီၤ, တၢ်တဲဝဲဒၣ်ပာ်ဝဲဒၣ် ဒိၣ်ခိၣ်တဂၤန့ၣ်လၢအဒ့ခွါန့ၣ်လီၤ. တဲဝဲဒၣ်ပာ်ဝဲဒၣ်ဒ်အသိးအကစၢ်ပုၢ်န့ၣ်လီၤ. အဃိန့ၣ်ထီဘိန့ၣ်နီၤ, မုၢ်ဃါလံၤခွါတဂၤန့ၣ်န့ၣ် သိၣ်လိဝဲဒၣ်ဒိၣ်ခိၣ်ယ့ၢ်လီၤ. တဲဝဲဒၣ်ဒ့ခွါဧၢနီၤ, ဟီၣ်ခိၣ်ချၢန့ၣ် တၢ်အၢတၢ်သီအါဒိၣ်မး, အဃိန့ၣ် ကၠီကသိၣ်လိနၤ ဘၣ်ဃးလၢတၢ်ထိတၢ်ကျီန့ၣ် ဒ်သိးဖုသိၣ်လိနၤအသိးန့ၣ် ကၠီန့ၣ်ကသိၣ်လိအါထီၣ်နၤကွဲးဒံး, ဘၣ်ဃးလၢနကဘၣ်ကျီနကဘၣ်မၤဒ်လဲၣ်, ကသိၣ်လိနၤလၢနမၤဘၣ်မူနီၢ်မးန့ၣ်, ယဖုမ့ၢ်ဘၣ်က့ၤဆှၢက့ၤနၤဘျီန့ၣ် က့ၤကဒါက့ၤနီၤ. တဘျီန့ၣ်ဒုးဒိၣ်ခိၣ်ဒုးဒွးဝဲနၤ, ပှၤမ့ၢ်က့ၤဆှၢကဒါက့ၤဒုး လိၣ်ဘၣ် က့ၤလိၣ်ဘၣ်. တၢ်တဲဝဲဒၣ်လၢဒိၣ်ခိၣ်အဂီၢ်န့ၣ်နီၤ, ဖဲန့ၣ်ဆၢကတီၢ်န့ၣ် အဝဲဆိကမိၣ်လိာ်သးလၢ အဟဲမံန့ၣ် မ့ၢ်ဒၣ်ခံသီလီၤနီၤ. ဘၣ်ဆၣ်သနာ်က့တၢ်နီၢ်နီၢ်ကီၢ်ကီၢ်န့ၣ်နီၤ, ခံသီတကးလၢၤဘၣ်နီၤ. ဖုဖးဒိၣ်တဂၤန့ၣ်ဒုးတဲအီၤလံၤခွါဧၢနီၤ, အဃိန့ၣ်တချုးလၢနက့ၤလီၤဒံးဘၣ်န့ၣ်, ဖုကဘၣ်မၤဘၣ်အၢနၤတစဲးနီၤ. ဖုကဘၣ်မၤဘၣ်အၢနၤတစဲး, ဘၣ်မနုၤဃိလဲၣ် တၢ်လၢဟီၣ်ခိၣ်န့ၣ်နီၤ, နမ့ၢ်ဖျါဘၣ်အၢမးန့ၣ် ပှၤကဆိကမိၣ်နၤတမံၤနီၤ. ဖဲန့ၣ်ဘျီဒုး တၢ်တဲဝဲဒၣ်လၢဖုသးပှၢ်လၢ မ့ၢ်တဲမုၢ်ဃါဖုဖးဒိၣ်တဂၤန့ၣ်နီၤ, ပှၤမၢဃီၤဝဲဒၣ်လၢ အဝဲဒိၣ်ခိၣ်ဟဲဃီၤလၢအမဲာ်ညါဘျီန့ၣ် တဲဝဲဆ့ၣ်နီၤဖဲအံၤ လံၤခွါဆ့ၣ်နီၤဖဲအံၤနီၤ. ဖုကဖှူဘၣ်အၢ ဖုကမၤဘၣ်အၢနၤတစဲး, အဃိန့ၣ်န့ၣ် ဒ်နမ့ၢ်ပှၤဟီၣ်ခိၣ်ဖိတဂၤအသိးန့ၣ်, နမ့ၢ်က့ၤလီၤလၢဟီၣ်ခိၣ်န့ၣ် နမ့ၢ်ဖျါဘၣ်အၢတစဲးမး ပှၤအါဂၤကထံၣ်နၤလၢနမ့ၢ်ဝဲဒၣ် ပှၤဒ်သိးပိာ်ခွါတဂၤအဃိန့ၣ် ဖုကမၤဘၣ်အၢနၤတစဲး. တုၤမ့ၢ်လၢအဝဲလဲၤဆ့ၣ်နီၤလၢ တဲဝဲဖုဖးဒိၣ်တဂၤန့ၣ်မဲာ်ညါလီၤန့ၣ်, ဖုဖးဒိၣ်တဂၤန့ၣ်ဒုး ဝၣ်ဃီၤလၢအဒၢးတၢ်လီၢ်ခံဖဲန့ၣ် တဲဝဲဒၣ်, တၢ်ထုးထီၣ်ပာ်သ့သွဲၣ်လါတလိၣ်နၤ, တၢ်ထုးထီၣ်သ့သွဲၣ်လါတလိၣ်ဘျီန့ၣ် တၢ်စုၣ်လီၤလၢထံကျါပျူၤဘျီန့ၣ် တုၤမ့ၢ်လၢစုၣ်လီၤဝဲလၢထံကျါဘျီန့ၣ် တၢ်ဟဲကွဲးဘၣ်အၢဘၣ်သ့ဝဲဒၣ်ဖုဒိၣ်ခိၣ်ဒီးန့ၣ် အစုဒ့အခီၣ်ဒ့အခီၣ်ဒ့အကပၤဟုးဖၢအချၢဃံ, ကွဲးဘၣ်အၢန့ၢ်ဝဲဒၣ်မူနီၤနီၤ, ကွဲးဘၣ်အၢလီၤဝဲဝံၤဘျီန့ၣ် ဒဲလီၤဝဲဒၣ်ဖုဒိၣ်ခိၣ်ဒီးန့ၣ်အချၢဃံန့ၣ် ဖိဖိသၢထံၣ်တဲဝဲ. ဘျီန့ၣ်တဲထွဲဝဲဒၣ်ခံဒ်လဲၣ်န့ၣ် လံၤခွါဧၢနီၤ, တဘျီညါဒုး နမ့ၢ်က့ၤလီၤလၢဟီၣ်ခိၣ်န့ၣ်ဒုး တဘျီညါဒုး တဘၣ်သးကိၢ်သးဆံး တဘၣ်သူၣ်ဆံးသးဆံးလီၤနသးလၢၤတဂ့ၤနီၤ. တဘျီဒုးဖုကွဲးနီၣ်နၤတၢ်တခါဒုး တစိၤသးန့ၣ် အိၣ်တ့ၢ်လၢနလိၤလီၤ. ဖဲဘျီဒုးအဝဲဒုးမၤတဘၣ်ဘၣ် တပူၤအတဲအနီတမံၤဘၣ် စံးဘျုးစံးဖှိၣ်ဒၣ်ဖုဖးဒိၣ်ညါန့ၣ်ဝံၤဘျီဒီး အဝဲန့ၣ် တၢ်တဲဝဲဒၣ်လၢ ဟါလီၤခီန့ၣ်နီၤ. လၢဟါလီၤခီဘျီန့ၣ် ပှၤဟဲဒိးလၢၢ်ဖးဒိၣ်တဖျၢၣ်န့ၣ် ဟဲဒီးလံနီၤ. ပှၤဟဲဒိးလၢၢ်ဖးဒိၣ်တဖျၢၣ်န့ၣ် ဟဲတဂၤဘျီန့ၣ် တၢ်ဟဲတီဝံထီၣ်ဝဲဒၣ်ဒိၣ်ခိၣ်န့ၣ်ဘျီန့ၣ် ဒိၣ်ခိၣ်တဲဝဲ ပှၤတဲဒိၣ်ခိၣ်ဧၢ, တဘျီဒုးနဘၣ်က့ၤလီၤနီၤ, နတၢ်ဆၢကတီၢ်လၢနဂီၢ်နမုၢ်နံၤမုၢ်သီန့ၣ် တလၢလံ, ဖုဖးဒိၣ်မၢနက့ၤလံနီၤ. အဝဲစံးဘျုးစံးဖှိၣ်အံၤဖုဖးဒိၣ်တဂၤန့ၣ်နီၤ, ဒီးစံးဘျုးစံးဖှိၣ်ဒီးဖုဖးဒိၣ်အလံၤခွါတဂၤ, အဝဲစံးဘျုးစံးဖှိၣ်ပှၤကိးဒံးနီၢ်ဒဲးလၢပှၤမၤစၢၤအီၤသ့ၣ်တဖၣ်လီၤနီၤ. အဝဲန့ၣ်ဒုးကၢထီၣ်အခံန့ၣ် ဒီးခွ့ထီၣ်လၢလၢၢ်ဖးဒိၣ်တဖျၢၣ်န့ၣ်အခိၣ်န့ၣ် ဘျီလၢၢ်ဖးဒိၣ်တဖျၢၣ်န့ၣ်ယူၤနီၤ, ဟဲက့ၤယူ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 ၤ ဟဲက့ၤခီဝဲဒၣ်မုၢ်ပူၤလါပူၤဧါသ့ၣ်ညါဘၣ် ဟဲက့ၤယူၤဒီးပဝါတဲဝဲဒၣ်ဝဲန့ၣ်ဒုး, ဟဲက့ၤယူၤယူၤယူၤ အဝဲဟဲက့ၤကွၢ်လီၤ တလ့တကပၤဒုးတၢ် သ့ၣ်ဖိဝၣ်ဖိနီၢ်ဖိမံၤဖိထိၣ်ဖိလံၣ်ဖိယူၤတပှ့ၤယူၤတပှီၤယူၤဝ့ၢ်ဝီၤဒီးလံ. ဖဲန့ၣ်ဘျီဒီးလၢၢ်ဖးဒိၣ်တဖျၢၣ်န့ၣ် ဟဲက့ၤကၠီလီၤလၢတၢ်လီၢ်တတီၤန့ၣ် ဖဲန့ၣ်ကၠိကနၤ တုၤမ့ၢ်လၢလၢၢ်ဖးဒိၣ်တဖျၢၣ်န့ၣ် က့ၤကၠီလီၤဖဲတၢ်လီၢ်တတီၤန့ၣ်ဝံၤဘျီန့ၣ်, လၢပှၤနီၣ်ဒ်သိးပှၤဒိးဝဲဒၣ်လၢၢ်ဖးဒိၣ်အကစၢ်တဂၤန့ၣ် တဲဘၣ်ဝဲဒၣ် ဒိၣ်ခိၣ်န့ၣ်, တၢ်လံၤခွါဧၢ, လီၢ်ခံဒုးနမ့ၢ်ဟဲနာ်က့န့ၣ် နထံၣ်ဘၣ် အဝဲဖုဖုလၢၢ်တဖျၢၣ်လၢၤဘၣ်, လီၢ်ခံဒုးနမ့ၢ်ဟဲနာ်က့န့ၣ် နထံၣ်ဘၣ်ဖုလၢၢ်တဖျၢၣ်နီတဘျီလၢၤဘၣ်နီၤ. အဝဲ ဟဲက့ၤတုၤဖဲန့ၣ် ကၠီလီၤဆူ ကွၢ်ဝဲဒၣ်လီၢ်ခံ လၢၢ်တဖျၢၣ်လီၤမး, တဘျီန့ၣ် အဝဲကွၢ်လီၤအသးဒုး တဘျီညါဖိသၣ်ခွါခရၢၣ်တဲဝဲ ဒိၣ်ခိၣ်န့ၣ်နီၤ, တဘျီန့ၣ် အဝဲကွၢ်လီၤသးဒုး ဖိသၣ်ခွါခရၢၣ်, စုဒ့ခီၣ်ဒ့နီၢ်ဖးဒိၣ်နီၢ်ဖးထီဒီး တမ့ၢ်လၢယဖိသၣ်လၢၤမ့ၢ်တၢ်တခါအံၤ, ဒီးတၢ်ဆၢကတီၢ်ဖုၣ်ကိးမးလဲၣ် ယလဲၤတၢ်တခါဒီး ယဟဲက့ၤဒီးယဖိသၣ်ခွါညီခရၢၣ် ယမိၢ်ပှၢ်ကံၢ်ကီးဆီတလဲညီပြၢ်တခါဒုး တၢ်လီၤဆီနၤနီၤ. ဒီးဖဲန့ၣ်ဘျီန့ၣ် အဝဲန့ၣ်နီၤ, ဘၣ်တဲဟဲက့ၤခီလီၤဒီးထံကျိဖိတဘိန့ၣ်လီၤ, ဟဲက့ၤပီၢ်လီၤဝဲဒၣ်ထံဖိကျိတဘိန့ၣ်, အဝဲဟဲက့ၤ ဟဲက့ၤ ဟဲက့ၤ ဟဲက့ၤတုၤလၢအဒၢးလီၢ်လံၤန့ၣ်နီၤ, ဟဲက့ၤကွၢ်ဒၢးတဖျၢၣ်တရၣ် ပှၤဃိလီၤပှဲၤ ပှၤဃိလီၤပှီၤဝဲလၢာ်လံနီၤ. တဘျီန့ၣ် အဝဲဒုး ဖိသၣ်ခွါခရၢၣ်လံနီၤ, ခိၣ်ဆူၣ်ဖးထီတဲဝဲဖဲန့ၣ်ဆၢကတီၢ်န့ၣ် အဝဲဒွးဝဲ ယဒ့ခွါတဂၤမ့ၢ်လဲၤကွၢ်စူၣ်ဘၣ်မ့ၢ်ပှၤဂၤမ့ၢ်သံလံဧါ, မ့ၢ်အကၠိၣ်မ့ၢ်အိၣ်ဒံးဧါ, အဝဲအဲၣ်ဒိးလဲၤကွၢ်မးနီၤ. တၢ်တဲဝဲဒၣ်လၢအဝဲအဒ့ခွါတဂၤန့ၣ်နီၤ, တုၤမ့ၢ်ဝဲဒၣ်လၢအလဲၤပာ်သံဝဲဖဲန့ၣ်ဆၢကတီၢ်န့ၣ်, အဒ့ခွါတဂၤန့ၣ်ဟီန့ၣ်နီၤ တၢ်လၢဆံးဒံၣ်တဂၤန့ၣ် တၢ်တဲဝဲဒၣ်လၢစှၢၤနၤ, တၢ်တဲဝဲဒၣ်လၢစှၢၤကွၢ်အီၤနၤ, ပျုၤစှၢၤန့ၣ်နီၤ, စှၢၤကွၢ်တၢ်သံဒိၣ်ကစၢ်န့ၣ် တဲဝဲဒၣ်, ဒ်သိးတၢ်သံဒိၣ်ကစၢ်န့ၣ်နီၤ, ကွၢ်အီၤ တဲဝဲန့ၣ်ဂၤဒုး, မ့မ့ၢ်လၢဒိၣ်ခိၣ်ဒုး အဝဲလဲၤဃုက့ၤအဒ့ဖိနၤတထံၣ်လၢၤဘၣ်နီၤ, လဲၤဃုကွၢ်ဒ့ဖိနၤတထံၣ်လၢၤဘၣ် ဖဲန့ၣ်ဆၢကတီၢ်တဘျီန့ၣ် တၢ်တဲဝဲဒၣ်လၢဆံးဒံၣ်တဂၤန့ၣ်နီၤ, တၢ်တဲဝဲဒၣ်လၢစှၢၤကွၢ်က့ၤအီၤနီၤ, ပျုၤစှၢၤကွၢ်က့ၤအီၤ, တၢ်သံဒိၣ်ကစၢ်ကွၢ်က့ၤအီၤန့ၣ်ဂၤဒုး, ခီဖျိလၢအဝဲတၢ်သံဒိၣ်ကစၢ်န့ၣ်နီၤ, ဆိၣ်အၢဆိၣ်သီ မၤဆိးမၤဆါအီၤတပှၢ်ကတၢၢ်ဘျီန့ၣ်န့ၣ်, တုၤဝဲလၢအဝဲတူၢ်ဝဲတန့ၢ်ဘၣ်လၢၤဘၣ်ဘျီန့ၣ်နီၤ တၢ်တဲဝဲဒၣ်လၢပျုၤစှၢၤသ့ၣ်တဖၣ်န့ၣ်ကွၢ်က့ၤအီၤလီၤ. မ့မ့ၢ်လၢဖးဆံးဒံၣ်တဂၤန့ၣ် ဒီးအဝဲန့ၣ်လဲၤအိၣ်ဘၣ်ဝဲဒၣ်လၢ တဲဝဲဒၣ်လၢပျုၤအကီၢ်န့ၣ်နီၤ. ပှၤထံၣ်ဘၣ်န့ၣ်တၢ်အၢတၢ်သီလဲၤလဲၤလီၤ. ပှၤအၢပှၤသီသ့ၣ်တဖၣ်န့ၣ် ဒုးတလိၣ်နတဲဘၣ်တဲဝဲဒၣ်. တဂၤလၢမၢ တဂၤလၢမၢ တဂၤလၢအ့န့ တဂၤလၢအ့န့လီၤ. အနၢၤထီၣ်နီၤ အနၢၤထီၣ်နီၤ ပျံၤဖးထီနီၤ. ပှၤတၢ်အ့ၣ်လိာ်ဆိးက့ဒုးဆူၣ်မးနၤ မ့ၢ်ဘၣ်ဃးလၢဖးဆံးဒံၣ်လဲၤအိၣ်တၢ်လီၢ်န့ၣ်ဒုးနီၤ. ဒီးတၢ်တဲဝဲဒၣ်လၢဖးဆံးဒံၣ်တဂၤန့ၣ်နီၤ, အဝဲလဲၤအိၣ်တၢ်လီၢ်န့ၣ် လဲၤအိၣ်ဘၣ်ဒီးဝဲဒၣ်လၢတဲဝဲဒၣ် တၢ်သံဒိၣ်စှၢၤတဂၤန့ၣ် အကစၢ် အသုးခိၣ်ဖးဒိၣ်မးတဲလၢအခိၣ်ဖးဒိၣ်အကစီၤပၤအိၣ်န့ၣ် အဝဲလဲၤအိၣ်ဘၣ်လၢတၢ်သံဒိၣ်အခီၣ်ထံးနီၤ. ထီဘိ ထီဘိန့ၣ်ဒုး တၢ်သံဒိၣ်ကစၢ်န့ၣ် တၢ်တဲအီၤ, ဆံးဒံၣ်ဧၢ တဲဝဲဒၣ်, နဲဒၣ်န့ၣ်ဒုး နကဘၣ်တီၢ်သံပှၤညီ, ပှၤအိၣ်မူလၢဟီၣ်ခိၣ်ချၢ ပှၤမၤအၢမၤသီတၢ်မ့ၢ်ဂ့ၤ, ပှၤမၤတၢ်ဂ့ၤတၢ်ဝါမ့ၢ်ဂ့ၤ, အကတီၢ်မ့ၢ်ဘၣ်လၢမ့ၢ်ဘၣ်ဟဲဖဲန့ၣ် နဲနကဘၣ်ခိးတီၢ်သံအီၤ. ဒီးဖးဆံးဒံၣ်အန့ၣ်နီၤ အဝဲဒၣ်န့ၣ်ဒုး မ့ၢ်ဘၣ်တဲလဲၤအိၣ်လၢ ပျုၤကၠိဝဲကီၢ်တၢ်လီၢ်တတီၤန့ၣ်ဒီး ပှၤမ့ၢ်ဟဲလီၤဒီး ပှၤမ့ၢ်ဘၣ်တဲအဝဲန့ၣ် တီၢ်သံပှၤညီလီၤ. မၤသံတီၢ်သံပှၤညီထီဘိနၤ. ပှၤမ့ၢ်မၤမူးမၤကမၣ်တၢ်မ့ၢ်ဂ့ၤ ပှၤမၤအၢမၤသီတၢ်မ့ၢ်တုၤဖဲအအိၣ်န့ၣ် အဝဲဘၣ်မၤသံတၢ်ထီဘိလီၤ. တၢ်လၢဖးဆံးဒံၣ်တဂၤန့ၣ်ဒီး ပှၤ အတၢ်အိၣ်မူန့ၣ်နီၤ ကထံၣ်ဘၣ်တၢ်လၢအဂ့ၤတၢ်လၢအဝါ တၢ်လၢမုာ်သူၣ်မုာ်သးဘၣ်န့ၣ် တထံၣ်ဘၣ်ဝဲနီတဘျီဘၣ်နီၤ. ထံၣ်ဘၣ်လၢတၢ်အၢတၢ်သီ တၢ်ကိၢ်တၢ်ဂီၤ တၢ်ကီတၢ်ခဲ တၢ်ဆူးတၢ်ဆါသ့ၣ်တဖၣ်န့ၣ် ခဲလၢာ်ခဲဆ့လီၤနီၤ. ဒီးတၢ်တဲကဒီးဝဲဒၣ်လၢဖးဆံးဒံၣ်န့ၣ် အဝဲလဲၤအိၣ်ဖဲန့ၣ်ဘျီန့ၣ် ဘၣ်ဃးလၢပျုၤလၢ စှၤဖးဒိၣ်အကစၢ်လၢကစီၤပၤတဂၤန့ၣ်နီၤ. တၢ်ဟ့ၣ်လီၤပျၢ်ဒီးနးဖးထီတဘ့ၣ်တဲဝဲ. တၢ်ဟ့ၣ်လီၤနးဖးထီတဘ့ၣ်န့ၣ် တၢ်တဲအီၤ နးတဘ့ၣ်န့ၣ် လၢနဂီၢ်လီၤနၤ. ဖဲနဲဒၣ်အံၤန့ၣ် နအိၣ်နဟဲဒိၣ်ထီၣ်လၢဟီၣ်ခိၣ်ချၢန့ၣ် နဒိၣ်ထီၣ်တချုးနီတစဲးဒံးဘၣ်အဃိန့ၣ်န့ၣ် နကဘၣ်က့ၤထီၣ်လၢဟီၣ်ခိၣ် နဟဲအိၣ်ဒီးယၤဖဲန့ၣ် နမၤသံမၤဝီတၢ်အါတလၢလံ, နမၤသံမၤဝီတၢ်အါလံအဃိန့ၣ်န့ၣ် ယနာ်အီၤနၤလံနီၤ. ယနာ်အီၤနၤလံ မ့မ့ၢ်နၤဒီး နမၤသံတၢ်ဒီး နစုတဆှုနီတစဲးဘၣ်. ယနာ်အီၤနၤလံအဃိန့ၣ်န့ၣ် နဘၣ်က့ၤထီၣ်က့ၤလၢဟီၣ်ခိၣ်ဒီး နဘၣ်မၤသံတၢ်လီၤ. အဃိန့ၣ် တချုးလၢနက့ၤတဘၣ်နာ်က့န့ၣ် ယကဘၣ်ကွဲးဘၣ်အၢန့ၢ်နလိၤ တဲဝဲ. ပှၤဖဲန့ၣ်ဘျီန့ၣ် တၢ်တဲဝဲဒၣ်လၢစှၤအကစၢ်တၢ်သံဒိၣ်ကစၢ်တဂၤန့ၣ်ဒီး တၢ်လဲၤထုးထီၣ်ဒီးသွဲၣ်လါလံနၤ. တၢ်လဲၤထုးထီၣ်ဒီးသွဲၣ်လါဖးဒိၣ်တလိၣ်တဲဝဲဒၣ်. ဖဲန့ၣ်ဘျီန့ၣ် တၢ်တဲဝဲဒၣ်လၢစှၤအကစၢ်ကစီၤပၤတဂၤန့ၣ် မၢဝဲဒၣ်ပျဲၢ်မုၣ်အပျဲၢ်ခွါအပျဲၢ်ဖိပျဲၢ်လံၤသ့ၣ်တဖၣ်န့ၣ် ဟဲဆ့ၣ်နီၤကွၢ်ဝီၤကျိၤ ဘူၣ်လီၤဘါလီၤဝဲဒၣ် အဝဲဆံးဒံၣ်တဂၤန့ၣ်. ဖဲန့ၣ်ဘျီဒီးဆံးဒံၣ်တဂၤဒီး ပှၤ ဘၣ်တဲပျုၤစှၤထီၣ်န့ၣ် ဘူၣ်လီၤဘါလီၤဒီဖှဲးလီၤဒီး ဘၣ်တဲစှၤအကစၢ်စီၤပၤတဂၤဒီး ကွဲးဘၣ်အၢန့ၢ်အလိၤလီၤတဲဝဲ. တၢ်ကွဲးန့ၢ်အလိၤစုခီၣ်အနၢ်ခီ ခိၣ်သၣ်ဃံအစုခီၣ် ကွဲးန့ၢ်ဝဲဝးဂီၤကျိၤဒီးဝဲ ကွဲးသူန့ၢ်ဝဲလီၤန့ၣ် တၢ်တဲထွဲဝဲဒၣ်ခံဒ်လဲၣ်န့ၣ်, တၢ်ဒဲးလီၤဝဲခိၣ်နွံထံၣ်တဲဝဲ, တၢ်တဲဝဲဒၣ်ဒ်လဲၣ်န့ၣ်, နမ့ၢ်က့ၤထီၣ်လၢဟီၣ်ခိၣ်ချၢတဘျီညါန့ၣ်, ပှၤလၢအမၤအၢမၤသီနၤလၢညါကၢ ပှၤလၢတသူၣ်ကညီၤသးကညီၤနၤဘၣ်လၢဟီၣ်ခိၣ်သ့ၣ်တဖၣ်န့ၣ်, နမ့ၢ်က့ၤတဘျီန့ၣ် နတၢ်သူၣ်ကညီၤသးကညီၤလၢနသူၣ်ပူၤသးပူၤန့ၣ် တအိၣ်နီတစဲးဘၣ်. ဒီးနတၢ်ဒိသူၣ်ဒိသးသ့ၣ်စ့ၢ်ကီးန့ၣ်တအိၣ်ဘၣ်. ဒီးနမ့ၢ်က့ၤထီၣ်တဘျီန့ၣ် နကမၤသံတၢ်အါန့ၢ်ဒံးအလီၢ်နီၤ. ဖဲန့ၣ်ဆၢကတီၢ်လီၤန့ၣ် စှၤတဂၤန့ၣ်နီၤ, စှၤအကစၢ်စီၤပၤတဂၤန့ၣ် တၢ်တဲဘၣ်ပျဲၢ်ဖိန့ၣ်, လဲၤယီၤထီၣ်သုသုသုးခိၣ်တဂၤန့ၣ်တဲဝဲ, လဲၤယီၤထီၣ်ဖးဆံးဒံၣ်တဂၤန့ၣ်, ဘျီပှၤဝဲရဲၣ်န့ၣ်ဒုး ပှၤယီၤထီၣ်ဒီးတၢ်တဲပျဲၢ်ဒူၣ်န့ၣ်ဒီး, နကွၢ်ထွံၣ်ထီၣ်ကျီၢ်ပနၢ်တၢ်သူတၢ်ဖီ, မ့ၢ်တၢ်အၢတၢ်သီလဲၤလဲၤဒီး, နကွၢ်ဒီးအခိၣ်သၣ်ဃံ မဲာ်ချံအိၣ်လၢအခိၣ်သၣ်ဃံ, အမဲာ်ချံအိၣ်လၢအထးခိၣ် မဲာ်ချံအိၣ်လၢအနၢ်ပူၤအိၣ်တနီၤဒံးတဲဝဲဒၣ် ပှၤဒူၣ်န့ၣ် အဝဲတဂၤတမံၤတဂၤတမံၤ လီၤဘီၣ်လီၤမုၢ်လီၤပျံၤလီၤဖုးလီၤတဲဝဲ. လီၤဖဲန့ၣ် ပှၤလဲၤယီၤထီၣ်ဖဲန့ၣ်ဆၢကတီၢ်န့ၣ်, စှၤကစၢ်ဖးဒိၣ်တဂၤန့ၣ်ဒုး ကိးပသူထီၣ်လၢအကလုၢ်ဖးဒိၣ်န့ၣ် တဲဝဲဒၣ်, သးပ့ၤနီၣ်လၢနကဘၣ်သံတဂ့ၤအီၤ, မုၢ်တနံၤန့ၣ် နကဘၣ်သံလီၤ. တဘၣ်သးပ့ၤနီၣ်လၢနကဘၣ်သံတဂ့ၤအီၤ. အဝဲတဲဝဲဒၣ်, မ့ၢ်သံဒီးဟဲက့ၤမ့ၢ်တုၤဖဲနအိၣ်ဒီးဘၣ်လီၤယၤ, ဘၣ်နီတမံၤလဲၣ် သံမုာ်လီၤတဲဝဲ. ဖးဆံးဒံၣ်တဲထွဲအီၤခံဂၤန့ၣ်ဘျီဒီး အဝဲန့ၣ်, ပှၤမၢထီၣ်က့ၤလီၤဟဲက့ၤတဲဝဲ. ပှၤယီၤထီၣ်ဘျီန့ၣ် အဝဲန့ၣ် ပှၤဟဲစၢးထီၣ်ဖဲတၢ်လီၢ်တတီၤတဲဝဲ. တုၤမ့ၢ်ပှၤစၢးလီၤဖဲတၢ်လီၢ်တတီၤလီၤ ပှၤထူအခံဒီဖှဲးလီၤ အဝဲဖျိးထီၣ်ဝဲဒၣ်လၢခိခိၣ်လၢပှၤကူပှၤကညီအကျါ တမ့ၢ်လၢပျုၤကီၢ်စှၤကီၢ်ပျုၤကျါလၢၤဘၣ်. အဝဲဟဲပၢထီၣ်ဝဲဒၣ်လၢခိခိၣ်လၢတၢ်လီၢ်တၢ်ကျဲဆွါနီၤ. ပှၤတဘျီန့ၣ် အဝဲဟဲပၢထီၣ်န့ၣ်ဒီး တၢ်သူၣ်အၢသးခံး တၢ်သူၣ်အၢသးသီသ့ၣ်တဖၣ်န့ၣ်နီၤ, လီၤဂာ်ဒ်သိးလၢလီၤမုၢ်လီၤမၢ်နၤဧၢ. ဟဲထံၣ်ထီၣ်ထိၣ်ဖိလံၣ်ဖိ ဟဲထံၣ်ထီၣ်က့ၤတၢ်လီၢ်တၢ်ကျဲသ့ၣ်ဖိဝၣ်ဖိကျါ တၢ်ဘၣ်မုာ်မးနၤ ကလံၤဖိဟဲအူကဖီကဖီနီၤ. ပှၤတၢ်ဘၣ်မုာ်ဒိၣ်မးနၤ တဘျီညါ အဝဲန့ၣ်ဒုးတဘျီန့ၣ်နီၤ ဖုလီၤသွါလၢပှၤကျါအံၤလီၤနၤ. ဖုလီၤသွါတဲဝဲဒၣ် အဝဲလဲၤလၢပှၤသဝီတဖျၢၣ်နၤဧၢ တဲဝဲ. တုၤမ့ၢ်လၢအလဲၤနုာ်လီၤလၢပှၤသဝီတဖျၢၣ်နၤအပူၤန့ၣ် ပှၤသံခံဂၤတဘျီဃီန့ၣ်, ပှၤသံခံဂၤတဘျီဃီဒ်ပှၤဖုးဘၣ်သးလၢကၠီ ပှၤတဲအ့ဒီး, ပှၤသံခံဂၤဒီးတၢ်တၢ်နံၤညါဒီး, လဲၤဖဲးဃုာ်ဖဲးသံၣ် လဲၤလၢစ့ပူၤပျီပူၤ လဲၤဝံတၢ်မတၤ ဟဲက့ၤသူၣ်ဝံသးဆၢနံၤဝဲပျီကဒီးဒီး လဲၤလုၢ်ထံလုၢ်နိဟဲက့ၤဒီး, အီၣ်လီၤမ့ၤဝံၤဒီးမံဒီးသံလိာ်ခံဂၤလၢာ် ဝ့ၢ် တဲဝဲဆံးဒံၣ်ဒီး အဝဲလဲၤတုၤဖဲန့ၣ်ထံၣ်ဃီန့ၣ်နီၤ, လဲၤနုာ်လီၤပှၤသဝီဒၣ်ရဲၣ်န့ၣ် ပှၤသံခံဂၤလီၤ တၢ်တဲဝဲဒၣ်. မ့မ့ၢ်လၢအကၠီဒိၣ်ခိၣ်တဂၤဟီန့ၣ်နီၤ, မ့ၢ်န့ၢ်ဂၤဒ်န့ၣ်, ဟဲက့ၤတုၤလၢအသဝီလီၤန့ၣ် တၢ်တဲဝဲဒၣ်လၢအဝဲဟဲက့ၤတုၤလၢအသဝီန့ၣ်လီၤ. လဲၤဝဲလၢသဝီပူၤဒီးထံၣ်ဝဲဒၣ်မုၢ်ဂၤလၢညါကၢၤကျါန့ၣ်နီၤ, မုၢ်ဂၤလၢတၢ်တဲဆူးတဲဆါကျါန့ၣ်ဒီး ပှၤ သးပှၢ်ထီၣ်လံ တဲဝဲန့ၣ်ကျါဒုးဒၣ်, သးပှၢ်ထီၣ်လံနၤဧၢန့ၣ်ကျါဒုး, သူၣ်ပှၢ်သးပှၢ်ဒီးသံတနီၤလံနီၤ. ဖဲန့ၣ်ဘျီဒုးဒိၣ်ခိၣ်အဝဲဟဲက့ၤတုၤဖဲအဒူအသဝီအတၢ်လီၢ်တၢ်ကျဲဖဲန့ၣ်ဘျီန့ၣ်နီၤ, တဲဘၣ်ပှၤဒူဖိသဝီဖိန့ၣ် သးကဘၣ်တ့ထီၣ်က့ၤသးဟံၣ်သးဃီအံၤလီၤနီၤ. သးကဘၣ်တ့ထီၣ်က့ၤသးဟံၣ်သးဃီ ဘၣ်မနုၤဃိလဲၣ်, သုဘၣ်မၤလီၤပှဲၤလီၤပီၤသးဟံၣ်သးဃီလဲၣ်. အဝဲက့ၤတဲဒၣ်န့ၣ် ပှၤဖုးဘၣ်သးပှီၤပှီၤ ပှၤအါဒံအါဂၤန့ၣ် ဖုးဘၣ်သး ပှၤတဲအီၤဒီး တမ့ၢ်ဘၣ် နၤန့ၣ်မတၤလီၤ. တၢ်ဝဲတဲဒီးယၤန့ၣ် ဒိၣ်ခိၣ်န့ၣ်မး ဒိၣ်ခိၣ် လၢယဒ့ခွါအိၣ်ဒီးယဒ့ခွါ ယဒ့ခွါန့ၣ် ဖးဆံးဒံၣ်န့ၣ်မး ပှၤတဲအ့ဒီးတၢ်ဖိဒိၣ်ခွါဒီးတဘျီညါဒီးနလဲၤသံက့ၤဖျီ, နလဲၤဘီၣ်က့ၤမုၢ်က့ၤဖဲလဲၣ် ဒီးနလဲၤက့ၤဖျီ ပှၤတဲ. အဝဲတတဲနီတမံၤဘၣ် တဲဝဲဒၣ်ပဟးယၤ. တဘျီန့ၣ်ဒုးပှၤတဲအီၤလၢပှၤဆိကမိၣ်လၢနသံလံ, ပှၤဆိကမိၣ်လၢထွံၣ်မံၤထိးမံၤဘီၣ်သိၣ်တၤကဝဲၤအီၣ်ဝဲနၤလံဟီ ပှၤတဲ. အီၣ်ဒီးတဘျီညါဒီးနဒိၣ်တၢ်ဂ့ၤဒိၣ်တၢ်ဝါဒီးန အ့ဒီးနကံၣ်ကွ့ရၤလီၤ ဖါတံၢ်တဲ မုၢ်ဂၤတဲ. အဝဲတဲကံၣ်ကွ့ဟါဒီးအရ့ဒိၣ်ဘၣ်ဒီး အိၣ်မူဟီၣ်ခိၣ်ချၢဒီးဘၣ်မၤလၢကံၣ်အံၤလီၤ. မ့ၢ်တကံၣ်ဘၣ်ဒီးပှၤတဆိကမိၣ်ဘၣ်လၢပိာ်ခွါဘၣ် အဃိန့ၣ်ဒီးဘၣ်မၤလၢကံၣ်လီၤနီၤ. ဒီးမ့ၢ်ဘၣ်တဲဖဲန့ၣ်ဘျီဒီး တမ့ၢ်လၢအဝဲန့ၣ် ဟဲက့ၤအိၣ်ဖဲန့ၣ် တ့ထီၣ်ကဟံၣ်ဖိဃးပြဲၤတဖျၢၣ်, တ့ထီၣ်ဘျီန့ၣ် အိၣ်ဖဲတြီကစၢ်တဂၤလီၤ မၤဝဲဒိၣ်ဒိၣ်ဘၣ်. တဘျီန့ၣ်န့ၣ် နၢ်ဟူဝဲဒၣ်လၢပှၤသဝီအဂၤန့ၣ်နီၤ. ပှၤနၢ်ဟူဝဲဒၣ်လၢပှၤသဝီအဂၤန့ၣ် ပှၤထံၣ်ဝဲဒၣ်ပှၤကညီတဂၤနီၤ. ထံၣ်ဝဲဒၣ်ပှၤကညီတဂၤန့ၣ် တဲဝဲဒၣ် ပှၤဆဲးလိာ်ဒီဂၤအံၤလီၤ တဲဝဲဒၣ်. ဒီးတကးဒံးဘၣ်န့ၣ်နီၤ လိာ်ကံၣ်ကွ့ဒီဂၤဘျီန့ၣ် ဘၣ်အၢဘၣ်သီနၤပှၤန့ၣ်ဒုး ပှၤတဲပှၤထံၣ်တဘျီန့ၣ်ဒုး ပှၤဖုးဘၣ်သးဒီတနၤ ပှၤမံတန့ၢ်နီတဂၤဘၣ်နၤ. ဆူၣ်ဧါတဆူၣ်ဧါဒုးတသ့ၣ်ညါဘၣ် ပှၤတဲ. ဘျီန့ၣ် တၢ်ဟူထီၣ်သါလီၤတခါဒုး တၢ်ဟူထီၣ်သါလီၤဝဲဒၣ်လၢအကၠီဒိၣ်ခိၣ်နၢ်ပူၤနီၤ. ဒီးတၢ်လၢဆံးဒံၣ်တဂၤန့ၣ် တဲဝဲဒၣ် အဝဲဒၣ်န့ၣ်ဒုး မ့ၢ်ဝၢ်လီၤသဝီန့ၣ် ပှၤဖိပှၤလံၤဧါ တဲဝဲဒၣ် ပှၤသူၣ်ကၢ်သးဘီၣ်မၢသးနံၣ်ရဲၣ်သိးဒီးအီၤသ့ၣ်တဖၣ်န့ၣ်နီၤ. မ့ၢ်တဲဘၣ်တၢ်ဒီးအဂၤထံၣ်ဂၤထံၣ်န့ၣ်ဘၣ်လီၤ ပှၤတဒူၣ်န့ၣ်န့ၣ် ပီၢ်ဝဲဒၣ်ဖးဆံးဒံၣ်အခံ အဝဲပီၢ်ဝဲဒၣ်ဆံးဒံၣ်အခံန့ၣ် မုာ်ကွံာ်ဒ်နီၢ်ဟါဒဲးလီၤ ဘၣ်မနုၤဃိလဲၣ်. တၢ်တဲလၢဆံးဒံၣ်တဂၤန့ၣ်နီၤ စှၤပျုၤစှၤကစၢ်တဂၤန့ၣ် ဆိၣ်ဂ့ၤဆိၣ်ဝါတမံၤယဲနီၤ. ဆိၣ်ဂ့ၤဆိၣ်ဝါလၢပှၤမၢပှၤဟီၣ်ခိၣ်ဖိမ့ၢ်ပီၢ်နခံန့ၣ် ပီၢ်နခံကမုာ်တဲဝဲ. နမ့ၢ်မၤတၢ်တမံၤဂ့ၤတမံၤဂ့ၤ မံၤဂ့ၤနာ်က့န့ၣ် ပှၤမၤပီၢ်နခံကမုာ်တဲဝဲ. အဃိန့ၣ်ဒီး ပှၤဆိၣ်ဂ့ၤဆိၣ်ဝါပျုၤစှၤကစၢ်ဆိၣ်ဂ့ၤဆိၣ်ဝါယါန့ၣ်အဃိန့ၣ် အဝဲန့ၣ်ဟဲက့ၤလၢဟီၣ်ခိၣ်တဘ့ၣ်ချၢက့ၤ ဟဲက့ၤထီၣ်လၢဟီၣ်ခိၣ်ချၢနာ်က့နီၤ. တၢ်တဲဝဲဒၣ်ပှၤ ဘၣ်ဃးလၢပျုၤစှၤကစၢ်တကျါန့ၣ်န့ၣ် ဆိၣ်ဂ့ၤဆိၣ်ဝါဝံၤဘျီဒီး အဝဲဟဲက့ၤလၢခိခိၣ်န့ၣ်နီၤ လၢပှၤဒူပှၤသဝီန့ၣ် ဟးတဲဒီးဖိမုၣ်ဖိမၢၤမ့ၢ်ဂ့ၤ ဟးတဲဒီးပှၤကူပှၤကညီမ့ၢ်ဂ့ၤ မ့ၢ်ဆိၣ်တၢ်နာ်က့ ပှၤဆိၣ်ပီၢ်ခံမုာ်လၢာ်ကၠီတဲဝဲ. ပှၤဖိသၣ်ခွါပှၤမုၣ်ကနီၤဖိသ့ၣ်တဖၣ်န့ၣ် ပှၤစဲးအီၤအါဒိၣ်မး ပှၤတဲအီၤ. တဘျီန့ၣ် အဝဲမ့ၢ်ဟးတၢ်လီၢ်တတီၤန့ၣ် အါတက့ၢ်ပှၤသံခံဂၤသၢဂၤ, မ့ၢ်ဝၢ်လီၤပှၤသဝီတဖျၢၣ်န့ၣ် ပှၤသံခံဂၤသၢဂၤနၤ. စးထီၣ်ဖဲန့ၣ်ဘျီန့ၣ် ဆံးဒံၣ်တဂၤန့ၣ် ပှၤပီၢ်ခံဒီသဝီ ဒီသဝီနီၤ ပှၤသူၣ်ကၢ်သးဘီၣ်သ့ၣ်တဖၣ်န့ၣ် တနီၣ်ဖံးနီၣ်မၤလၢၤဘၣ်. အိၣ်လၢဟံၣ်အိၣ်လၢဃီတမုာ်လၢၤဘၣ်. ဒီးပှၤဖိမုၣ်ဖိမၢၤသ့ၣ်တဖၣ်န့ၣ် ပီၢ်ခံနီၤ တဲဝဲဒၣ်. စးထီၣ်ဖဲန့ၣ်ဘျီဒီး တၢ်တဲဝဲဒၣ်လၢဆံးဒံၣ်တဂၤန့ၣ် မံၤဒိၣ်ထီၣ်နၤဧၢ တဲဝဲ. မံၤဒိၣ်ထီၣ်ဘျီန့ၣ်နီၤ ပာ်ဒိၣ်ပာ်ထီလိာ်သး ပာ်ကဖၢလၢလိာ်သးဘျီန့ၣ် ပှၤပာ်လိာ်သးလၢ ပှၤတဘူၣ်အီၤပှၤတသ့အီၤလၢၤဘၣ်နီၤ. ဖဲန့ၣ်ဆၢကတီၢ်န့ၣ် တဲဝဲဒၣ် ပှၤအိၣ်ဒံးအါဒံအါဂၤအံၤနၤ ပှၤသူၣ်က့သးပှၢ်အါဒံအါဂၤ ပှၤတဲလၢအၢ ဘၣ်ဃးလၢ ပှၤမံၤလၢဆံးဒံၣ်တဂၤန့ၣ်ဒီး ပှၤကဘၣ်မၤသံလီၤနၤ. ပှၤကဘၣ်လဲၤဖီၣ်ဒ်သိးပှၤကဖီၣ်ကန့ၢ်အဂီၢ်ဒီး ပှၤကဘၣ်ဖီၣ်ယၤလဲၣ်နီၤ. ဖဲလီၤပှၤပာ်ဖှိၣ်လိာ်သးဒီးပှၤမိၢ်ပှၤပၢ်သ့ၣ်တဖၣ်န့ၣ်နီၤ, ပှၤမိၢ်ပှၤပၢ်ပှၤပုၢ်ပှၤဝဲၢ်သ့ၣ်တဖၣ်န့ၣ် ပာ်ဖှိၣ်ထီၣ်လိာ်သးဘျီန့ၣ် တၢ်နံၤညါန့ၣ်လၢပှၤလဲၤလၢပှၤကမၤသံဝဲဒၣ်ဖါဆံးဒံၣ်တဂၤန့ၣ်အလီၢ်အဂီၢ်န့ၣ်န့ၣ်နီၤ, ပှၤကၠီဒီးချံၣ်ဒီးဘီဒီးနးဒီးကျိဒီးဝၣ်န့ၣ် ပှၤလဲၤလီၤ. ပှၤလဲၤလီၤဒီးမ့ၢ်ဘၣ်တဲ ပှၤခးပသ့ဆံးဒံၣ်တဂၤန့ၣ် တဲဝဲဒၣ် ပှၤခးမးခး ပှၤကျီမးကျီ ပှၤကျီတဘၣ်နီတမံၤဘၣ်. တၢ်နံၤညါန့ၣ် ဘၣ်ဝဲဒၣ်လၢအမံနီၤ တဲဝဲဒၣ်. ဘၣ်လၢအမံန့ၣ်ဒီး ပှၤကျီမးကျီနၤ ပှၤတဂၤဒုး ပှၤဒ့ၣ်ကျီဒီး ပှၤမၤဒုး လၢဝံညါလီၤဖဲန့ၣ် တဲဝဲဒၣ် ပှၤကျီဒီးတနုာ်ဘၣ်, ပှၤဆဲးဒီးတနုာ် ပှၤခးဒီးတနုာ်, ပှၤလၢပှၤအဲၣ်ဒိးမၤန့ၣ် ပှၤမၤတသံဘၣ်နၤတၢ်တဂၤ. တကးဒံးဘၣ်န့ၣ် ပှၤတဲပှၤတဂၤဒုးအမံဖးဆါနၤ, အဃိန့ၣ်တၢ်နံၤညါဒုး ပမၤ ပကျီတနုာ် ပမၤတနုာ်လဲၣ် ပှၤတဂၤ မ့ၢ်အဘ့ၣ်အဘ့ၣ်အကုကျါ မ့ၢ်ဆံးမးညီလံ ပှၤတဲ. တမ့ၢ်လၢဆံးဒံၣ်နီၣ်ထီၣ်သး မံနီၣ်ထီၣ်က့ၤသးဘျီန့ၣ် ပှၤဒူဖိသဝီဖိသ့ၣ်တဖၣ်န့ၣ် ဖုးဘၣ်သးပှီၤနီၤ. အဝဲဂဲၤဆၢထၢၣ်တပျုာ်လိာ်သး ဖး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  ကွၢ်ဃီၤပှၤကူပှၤကညီပှၤဒံအဂၤ မ့ၢ်တဲဝဲဒၣ်ဒီး ဒီးတၢ်နံၤညါကၢ်လီၤ, တၢ်နံၤညါမံမုာ်ပသ့ကီးလီၤနၤ, တၢ်နံၤညါဒုး ဝ့ၢ် တုၤမ့ၢ်လၢအဝဲကွၢ်ဃီၤပှၤဒူပှၤသဝီဖိကျါန့ၣ် အမ့ၢ်တဲဝဲဒၣ်လၢ တနံၤညါမံမုာ်ပသ့ကီးလီၤတဘျီဒီး ပှၤဖုးဘၣ်သးလၢကၠီနီၤ. ပှၤဟဲဖျးပသ့အီၤဒီးကွါ, ပှၤဟဲဖျးပသ့အီၤဒီးဃဲ, ပှၤဟဲဖျးပသ့အီၤဒီးဒီ, ပှၤဆဲးပှၤမၤကလုာ်ကလုာ်န့ၣ် တသံဘၣ်ခါန့ၣ် ပှၤဆိကမိၣ်ကီနၤ ဒီးလီၢ်ခံတဘျီဒုး ပှၤဒွးကါအံၤနီၤ ပှၤအံၤဒုး ပှၤကပျဲတွဲအီၤဒီးပှၤဖိမုၣ်ဖိမၢၤနၤ, ဒီးတၢ်တဲဝဲလၢဆံးဒံၣ်တဘျီန့ၣ်နီၤ တုၤမ့ၢ်လၢအဝဲဟဲက့ၤလၢခိခိၣ်လီၤ ထံၣ်ဘၣ်ပှၤပိာ်မုၣ်ပိာ်မၢၤ ထံၣ်ဒီးပှၤကူပှၤကညီလီၤ အတၢ်သူၣ်ခုသးခုန့ၣ် နုာ်လီၤလၢသးပူၤယံာ်လီၤတဘျီန့ၣ်, အတၢ်အဲၣ်ဒုးအိၣ်ထီၣ်ကယီကယီလၢဒ်သိး မ့ၢ်ထံၣ်ပှၤပိာ်မုၣ်ပိာ်မၢၤလၢဒိၣ်တၢ်ဂ့ၤဒိၣ်တၢ်ဝါန့ၣ် အတၢ်အဲၣ်လၢသးပူၤန့ၣ် အိၣ်ယံာ်လီၤ တၢ်တဲဝဲ ဘၣ်ဃးတၢ်နီၢ်ကီၢ်ဃီန့ၣ်နီၤ လၢပျုၤလၢစှၤကစၢ်တၢ်တဲအီၤလၢ နသးန့ၣ် တၢ်အဲၣ်န့ၣ်တဘၣ်အိၣ်ဘၣ်နီၤ ခီပညီန့ၣ် သးတၢ်အဲၣ်လၢနသးပူၤန့ၣ်တဘၣ်အိၣ်ဘၣ်. ဘၣ်ဆၣ်နာ်က့အဝဲဟဲက့ၤလၢခိခိၣ်တဘျီန့ၣ်နီၤ ဒ်သိးအသးတၢ်အဲၣ်န့ၣ် ဟဲက့ၤအိၣ်ဝဲဒၣ်လၢအသးပူၤနီၤ. တုၤမ့ၢ်လၢသးတၢ်အဲၣ်နုာ်လီၤလၢအသးပူၤတဘျီန့ၣ် အဝဲန့ၣ်ကွၢ်ပှၤဖိမုၣ်ဖိမၢၤမ့ၢ်ဂ့ၤနီၤ အဲၣ်ဝဲလီၤနီၤ. ဒီးတၢ်တဲဝဲဒၣ်လၢအဝဲအဲၣ်ပှၤဖိမုၣ်ဖိမၢၤလီၤန့ၣ် မၤဝဲလီၤတဲဝဲ, အဲၣ်ဝဲလီၤ, အဲၣ်ဝဲဘျီဒီးထီၣ်ဖိ ပှၤဖိပှၤလံၤဒၢထီၣ်လီၤနၤ. ပှၤဖိပှၤလံၤဒၢထီၣ်နာ်က့ တၢ်တဲဝဲဒၣ်လၢအဝဲမ့ၢ်တကွၢ်ပှၤကညီ ဒ်သိးကသးအိၣ်ကွၢ်ပှၤကူပှၤကညီန့ၣ် တကွၢ်ဝဲ ကွၢ်ဝဲတမုာ်ဘၣ်. ဟးမၤလီၤ, လဲၤတၢ်လီၢ်တတီၤ ပှၤဖိဒၢထီၣ်ခံဂၤသၢဂၤ, ပှၤဖိမုၣ်ဒၢထီၣ်ခံဂၤသၢဂၤ, လဲၤတၢ်လီၢ်တတီၤ ပှၤဖိမုၣ်ဒၢထီၣ်ခံဂၤသၢဂၤနၤ. ဒီးတၢ်တဲဝဲဒၣ်လၢအဝဲန့ၣ် ပှၤကမၤသံအီၤန့ၣ် ကီဒိၣ်မးနီၤ. ပှၤအါဒံအါဂၤ ပှၤတဲဘၣ် သဝီသူၣ်က့သးပှၢ်မ့ၢ်ဂ့ၤ ပှၤတဲဘၣ် ပှၤအိၣ်လၢကသံၣ်ကသီဒ်သိးလၢ ပှၤမၤတၢ်သ့ ပှၤမၤတၢ်ဘၣ် ပှၤအူတၢ်သ့ ပှၤလိၣ်တၢ်သ့ထီၣ်န့ၣ်နီၤ, သရၣ်ဖးဒိၣ်လၢအကျၢအခီသ့ၣ်တဖၣ်န့ၣ်ဒုး ပှၤကိးလံတဘျီန့ၣ်, ပှၤကိးဖှိၣ် ပှၤကိးတံၤ ပှၤတဲသကိးနီၤ. ဒ်သိးပှၤတဂၤဒုး ပမၤကသံအဂီၢ်ဒုး ပကဘၣ်မၤဒ်လဲၣ်. ပကျီဒီးတနုာ်ဘၣ်, ပမၤဒီးတနုာ်ဘၣ်, ပဆဲးအီၤဒီးတနုာ်ဘၣ်, ပမၤဒီးနုာ်တနီတမံၤဘၣ်. ဒီးပကမၤသံအီၤဒၣ်လဲာ်န့ၣ် ပမၤတသံဘၣ်နီၤ. ဘျီန့ၣ် မ့ၢ်ဘၣ်တဲဘၣ်တနံၤန့ၣ်နီၤ ဖုဖးဒိၣ်တဂၤတၢ်တဲဝဲဒၣ်နီၤ. မ့ၢ်ကန့ၣ်ခီန့ၣ် အမ့ၢ်မံလၢဒၢးတဖျၢၣ်အပူၤန့ၣ်နီၤ, ဖဲလၢအမ့ၢ်မံဆၢကတီၢ်န့ၣ် တၢ်တဲဝဲဒၣ်လၢဆံးဒံၣ်တဂၤနီၤ, မုၢ်ဆါခီန့ၣ် အဝဲန့ၣ်မံတဲဝဲ, မုၢ်နၤခီန့ၣ် ကွၢ်တၢ်ဒီနၤ, မ့ၢ်ဟးကွၢ်တၢ်နီၤ, ပှၤသဝီဖိပှၤသူၣ်ကၢ်သးဘီၣ်ဒီဒူၣ်ဒီထၢနာ်က့န့ၣ် ကွၢ်ပှၤခံမုၢ်ဝါဆၣ်ဒီနၤလီၤတဲဝဲ, တၢ်လီၤဆီန့ၢ်အီၤတၢ်တကွဲးန့ၣ်နီၤ အဃိန့ၣ်, လၢအဂီၢ်န့ၣ် လၢပှၤဒူဖိသဝီဖိအဂီၢ်န့ၣ် ပှၤတဲအၢပှၤဂၤမံလၢမုၢ်ဆါခီအဃိန့ၣ် ဒီးတုၤမ့ၢ်လၢဒူဖိသဝီဖိသ့ၣ်တဖၣ်တဲသကိးလၢဖုသးပှၢ်တဲဝဲဒၣ်မ့ၢ်ကန့ၣ်ခီန့ၣ်နီၤ, အမ့ၢ်မံလၢမုၢ်ဆါခီန့ၣ်နီၤ, ဒွဲၣ်ထီၣ်ဟံၣ်ဒီဖျၢၣ်န့ၣ်တဲဝဲ, ဒွဲၣ်ထီၣ်ဝဲဒီးန့ၣ် ဒွဲၣ်ထီၣ်ဟံၣ်ဒီဖျၢၣ် ဆိကမိၣ်သးဒုးပှၤန့ၣ်ဒုး ကဘၣ်အူထီၣ်တၢ်ဟီနၤ ပှၤတဲ, အၢဒီး မ့ၢ်မၤယါန့ၣ်ဒီး ကအူထီၣ်ဒၣ်ဝဲ ကသံဒၣ်ဝဲပှၤတဂၤ, မၤအၢမၤသီတၢ်ရၤလံနၤ စးထီၣ်လၢဒူဖိသဝီဖိသ့ၣ်တဖၣ်န့ၣ် ကွၢ်လိာ်သးမ့ၢ်တၢ်နံၤညါ မုၢ်ဆါခါလံတကံ တၢ်ကိၢ်ပှံၢ်လံကံ 12 နၣ်ရံၣ် ထီၣ်ထီၣ် 1 နၣ်ရံၣ် ဆၢကတီၢ်လၢတၢ်ကိၢ်ပှံၢ်လံကံန့ၣ်, တဘျီန့ၣ် ပှၤဒွဲၣ်ထီၣ်ဟံၣ်လံနီၤ, ပှၤဒွဲၣ်ထီၣ်ဟံၣ် ပှၤဒွဲၣ်ထီၣ်ဃီ, တဲဝဲဒၣ်တုၤမ့ၢ်လၢပှၤဒွဲၣ်ထီၣ်ဟံၣ် ပှၤဒွဲၣ်ထီၣ်ဃီတထံၣ်ဃီန့ၣ်နီၤ, မ့ၣ်အူကဲထီၣ်ဖျဲး မ့ၣ်အူအူထီၣ်ဖျဲးဝဲဒီး, ဒီးအူထီၣ်ကဲထီၣ်နာ်က့နီၤ တၢ်တဲလၢဆံးဒံၣ်တဂၤန့ၣ်န့ၣ်, တဲဝဲမ့ၣ်အူကဲထီၣ်ကဖးလၢ်ကျါန့ၣ် ပၢၢ်ထီၣ်ဟဲက့ၤထီၣ်နၤ, ဟဲက့ၤထီၣ်တခွ့ဖုလီၤဆူတပျၢ်သးဖူဖူကူဒီးထဲကူတဘ့ၣ်, တပျၢ်သးဖူဖူဖူ, တဲဝဲဒီးအၢဒီးဒၢးတဖျၢၣ်အူထီၣ်ဒီးသုတမၤပ့ၢ်အီၤတဲဝဲ, ဒီးသုကျးမ့ၢ်သုကၢ်လီၤ အၢဒီးပှၤတဲဒီးပှၤမၤပ့ၢ်ဘူၣ်လၢအဖိဒိၣ်ခွါ ပှၤတဲအီၤ, ပှၤမၤပ့ၢ်ဘူၣ်လၢၤဘၣ် ဆံးဒံၣ်ဧၢ ဖိဒိၣ်ခွါဆံးဒံၣ်ဧၢ ပှၤတဲ, ပှၤမၤပ့ၢ်ဘူၣ်လၢၤဧါနၤ, မ့ၣ်အူကဲထီၣ်ဒိၣ်ဒီးတၢ်ကိၢ်ပှံၢ်လံကံအဃိန့ၣ်, ပှၤဝဲကွၢ်ပှၤကူပှၤကညီရဲၣ်န့ၣ် မဲာ်ကိးဂၤကိးဂၤတတဲတၢ်နီတမံၤဘၣ်နီၤ တၢ်တဲဝဲဒၣ်ဒ်လဲၣ်န့ၣ်, အဝဲတၢ်တဲဒၣ်ဒ်အကျီလီၤ, တၢ်ဒီးကမံကီတစဲးဒီးပှၤဒူၣ်ဒီးတချုးတဒါ, မၤကဲမၤအူထီၣ်ဒီးလၢဟံၣ်လၢဃီယါလဲၣ်နၤ, မ့ၢ်ယမ့ၢ်သးပှ့ၤတၢ်ဒီးပှၤသံခံဂၤသၢဂၤတၢ်ဟီတဝဲ, တုၤလၢအဝဲတဲဒၣ်ယဲန့ၣ်ဝံၤန့ၣ်, အဝဲကွၢ်တၢ်လၢတၢ်ကပၤန့ၣ် ဖဲပှၤကွၢ်ဟီမ့ၢ်ဘိးဘိးဖဲဖုသးပှၢ်ခံဂၤသၢဂၤနီၤ, သံဆ့ၣ်နီၤညီထၢၣ်ထၢၣ်ထၢၣ်သၢဂၤဒဲးတဘျီဃီလဲၣ်. တဘျီန့ၣ်ဒုးပှၤစံၣ်တမှံစံၣ်ကၠီၤကျီၤပှၤပျံၤတၢ်ဖုးတၢ်လၢကၠီနီၤ. ဒီးတၢ်ဟူထီၣ်သါလီၤလၢအကၠီဒိၣ်ခိၣ်နၢ်ပူၤလံ တဘျီညါအံၤန့ၣ်နီၤ. မ့မ့ၢ်လၢဒိၣ်ခိၣ်တဂၤဒုးန့ၣ် ပှၤဆိကမိၣ်ဝဲဒၣ်, မ့ၢ်ဧါ, တၢ်ဂၤဒုးမ့ၢ်နာ်က့ယဒ့ခွါဆံးဒံဧါ, ပှၤမ့ၢ်တဲ ပှၤတဲမ့မ့ၢ်ယါန့ၣ်ဒုးဒီး ကကါန့ၣ်ဒၣ်ဝဲနၤ, ကလဲၤတိၢ်ကီၢ်ဒီးတဘဲတဲဝဲ ဖဲမ့ၢ်ဒိၣ်ခိၣ်ဒုးလဲၤဃုဂၤဒ့ခွါလံနီၤ. လဲၤဃုဒ့ခွါလီၤ လဲၤလီၤနၤ ပိာ်ထီၣ်ကျဲန့ၣ် လဲၤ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  တဲဝဲဒၣ်, လဲၤတုၤလၢတၢ်လီၢ်တၢ်ကျဲလၢပှၤတဲလၢ ဆံးဒံၣ်အိၣ်တၢ်လီၢ်လံ တဘျီန့ၣ် ဒိၣ်ခိၣ်ဒုးလဲၤတုၤသွါနီၤ. ပှၤတုၤမ့ၢ်လၢအဝဲဒိၣ်ခိၣ်လဲၤတုၤဒၣ်ရဲၣ်န့ၣ် အဒ့ခွါန့ၣ် ကွၢ်ဃီတဘျီန့ၣ် အဒ့ခွါဖုးဝဲသးလီၤတဲဝဲ. အဒ့ခွါနာ်က့ဒုး ကံၣ်ကွ့ဒီဂၤနၤတဲဝဲဒၣ်. အဒ့ခွါန့ၣ် ကံၣ်ကွ့ဒီဂၤဘျီဒီး အဒ့ခွါထံၣ်ထီၣ်ဘျီန့ၣ် အဒ့ခွါတၢ်တဲနၤ, အၢဒီး ကၢ်လီၤနၤနာ်က့နကံၣ်ကွ့ပြါမးဒိၣ်ဖု, ပှၤတဲဒီးခွါ နကံၣ်ကွ့ပြါမး. ဒိၣ်ခိၣ်ဒၣ်တဲအီၤဝဲဒၣ် ကံၣ်ကွ့ဒုး မ့ၢ်တကံၣ်ကွ့ဒိၣ်ကံၣ်ကွ့ဆံး ဟီၣ်ခိၣ်တဘ့ၣ်ချၢဃံဒုး တၢ်ဂ့ၤတၢ်ဝါတထံၣ်ဘၣ်, ထံၣ်ဘၣ်လၢတၢ်အၢတၢ်သီယဲၢ်လဲၣ်အဃိန့ၣ်ဒုး မ့ၢ်တကံၣ်ကွ့ဒိၣ်ကံၣ်ကွ့ဆံးနၤ, တဘျီန့ၣ်ဆံးဒ်နၤ တဲဝဲနၤ ယဲနာ်က့ စးလၢယအိၣ်ဖျဲၣ်လီၤ ယဒိၣ်ထီၣ်န့ၣ် ယတထံၣ်ဘၣ်တၢ်ဂ့ၤတၢ်ဝါဘၣ်နၤ, ထံၣ်ဘၣ်တၢ်အၢတၢ်သီလၢ ဘၣ်မၤသံတၢ်လဲၤလဲၤလီၤအဃိန့ၣ်ဒုး ယဲနာ်က့ ယမၤသံတၢ်ယစုတဆူၣ်ဘၣ်, နဆဲးလိၤနဆဲးယီၢ်ဒီး ယတစးဘၣ်နၤ, ယမ့ၢ်ဘၣ်မၤသံနၤဒုး ယမၤသံနၤလီၤ. ဖဲန့ၣ်တဘျီန့ၣ်နီၤ ပှၤခံဂၤန့ၣ်ဒုးကွၢ်လိာ်သး မဲာ်တၢ်ကိၢ်ပှံၢ်လံက့ၤဖဲန့ၣ်ဆၢကတီၢ်န့ၣ် ခံဂၤန့ၣ်ထံၣ်လိာ်သးန့ၣ်နီၤ. ဒိၣ်ခိၣ်ဒုးဃၣ်သးလၢတၢ်ကပၤန့ၣ် ဆၢထၢၣ်လၢသ့ၣ်ဖးဒိၣ်တထူၣ်ကပၤဆ့ၣ်နီၤဃဲ ဆၢထၢၣ်ဃဲနီၤ. မ့ၢ်လၢဆံးဒံၣ်ဒုးဟဲဃီၤလၢအကပၤဘူးထီၣ်ဘူးထီၣ်နၤ, ပှၤဒူဖိသဝီဖိသ့ၣ်တဖၣ်ဒုးကွၢ်စူၣ်ညါတၢ်ပှီၤပှီၤန့ၣ် ပှၤတဲ အဲၣ် ပှၤခံဂၤဒုးလီၤဆီနၤ, ကံၣ်ကွ့ပၢ်နၤဝဲတဲ. ဖဲန့ၣ်ဒိၣ်ခိၣ်န့ၣ် တဲဘၣ်ဝဲဒၣ်ဆံးဒံၣ်န့ၣ် ယကွၢ်ဒုး နလီၤဂာ်ပှၤကညီတဂၤနၤ, နဆှၣ်လိာ်သးကွ့ၢ်ကွ့ၢ်လီၤ, တဂၤလၢတၢ်သ့တၢ်ဘၣ်န့ၣ်, တဂၤလၢကယါလိာ်သးကွဲးလီၤနၤ, ဆှၣ်လီၤဆှၣ်ဝ့ၤဝီၤတၢ်ဘၢဘၢခံဂၤန့ၣ် တဲသကိးတၢ်နၤဧၢ, ဒိၣ်ခိၣ်န့ၣ်တဲအီၤ, ယကွၢ်နၤလီၤဂာ်လၢပှၤကညီတဂၤနၤ, ယကွၢ်နၤလီၤဂာ်လၢဆံးဒံၣ်ဟီလဲၣ်, လီၤဂာ်လၢယဒ့ခွါဖးဆံးဒံၣ်ဟီလဲၣ်နၤ. မ့ၢ်တဲလၢဆံးဒံၣ်န့ၣ်ဒုးကွၢ်ထီၣ်ဝဲဒၣ်အကၠီမဲာ်န့ၣ် တသ့ၣ်ညါဝဲလၢအကၠီဘၣ်ဖဲန့ၣ်ဆၢကတီၢ်တဲဝဲဒၣ်, နဘၣ်ယၤန့ၣ် ယဒီပုၢ်ဒီဝဲၢ်တအိၣ်ဘၣ်တဲဝဲ, ယၤန့ၣ်ယကဲ ပှၤယပုၢ်ယဝဲၢ်တအိၣ်ဘၣ်ယၤအံၤန့ၣ်, ယအိၣ်တဂၤလီၤ, ယၤန့ၣ် နတသ့ၣ်ညါယဂ့ၢ်ယကျိၤဘၣ်, ယအၢထဲလဲၣ်, ယအၢယသီထဲလဲၣ်ဒုး နတသ့ၣ်ညါဘၣ်, နမ့ၢ်သ့ၣ်ညါဘၣ်ဒုး နကဖုးဘၣ်သးဒီး နကသံဖးထီလိာ်ခဲန့ၣ် ယသ့ၣ်ညါလံ, အဃိန့ၣ်ဒုး နကသံတၢ်ဟီဝဲ နမ့ၢ်တိၢ်ဒီးယၤဒုး ဒိၣ်ခိၣ်တဲဝဲဒၣ်တမ့ၢ်ဘၣ်ဒ့ခွါ, ယကွၢ်နၤလီၤဂာ်လၢယဒ့ခွါဖးဆံးဒံၣ်ဟီလဲၣ်. ဖဲဘျီဒုးနီၤ, မ့ၢ်ဘၣ်တဲလၢဒိၣ်ခိၣ်န့ၣ် တဲစၢၤဝဲဒၣ်ဒ့ခွါဒ်သိး ဆံးဒံၣ်တၢ်ဂ့ၢ်တၢ်ကျိၤန့ၣ်, တဲစၢၤဝဲနီၤ, ဖဲနဖိသၣ်ခါန့ၣ် ကန့ၣ်ကန့ၣ် နနီၢ်ဆံးခါန့ၣ် ကၠီဘၣ်ကွၢ်ထွဲနၤကန့ၣ် ကၠီဘၣ်မၤစၢၤနၤတၢ်ကန့ၣ်ကန့ၣ်နီၤ. ဖဲန့ၣ်ဆၢကတီၢ်လီၤန့ၣ် ဆံးဒံၣ်တၢ်န့ၣ်နီၤ ကနၣ်ထံဝဲဒၣ်ကၠီတၢ်ကတိၤဃဲဃဲ, ကနၣ်ထံဝဲဘှီဘှီ ကနၣ်ထံဝဲနာ်က့နီၤ, ယာ်ဝဲတဘၣ်ဒိၣ်ဒိၣ်ဘၣ်နၤ, ဖဲမ့ၢ်တၢ်ယာ်ဝဲတဘၣ်ဘၣ်ကဲဃဲဒီးတၢ်ဖဲန့ၣ်ခါဒီးနီၢ်ဆံးကီးလီၤနီၤ. ဖဲဒိၣ်ခိၣ်တဲအီၤ, ကၠီလဲၤပာ်သံနၤလၢတၢ်သံအလီၢ်န့ၣ်မး လၢပှၤပာ်သံပှၤညီလီၢ်န့ၣ်, အဃိန့ၣ်ဒီးကၠီလဲၤပာ်နၤဖဲန့ၣ်ဒီး လီၢ်ခံကၠီလဲၤကွၢ်နၤ ကၠီတထံၣ်နၤလၢၤဘၣ် နလီၤမၢ်ဖးထီဝ့ၢ်နီၤ, မ့ၢ်နလဲၤက့ၤဖျဲၣ်နလဲၤက့ၤဖျီၣ်ဒီးတသ့ၣ်ညါဘၣ်နီၤ. ဒီးတၢ်တဲဝဲဒၣ်လၢဆံးဒံၣ်န့ၣ် စးထီၣ်ဖဲန့ၣ်နီၤ, လီၤဂာ်ညီလၢထံၣ်တမှံတၢ်တထံၣ်နၤတဲဝဲ, လီၤဂာ်ညီလၢအထံၣ်တမှံတၢ်တထံၣ်တဲဝဲ ထံၣ်တမှံတၢ်ကလဲၣ်န့ၣ်, ထံၣ်တမှံတၢ်လၢ အကၠီလဲၤပာ်လီၤဖဲန့ၣ်, ဝံၤဘျီန့ၣ်နီၤ, တၢ်ဖးဒိၣ်တၢ်သံဒိၣ်ကစၢ်လၢစှၤပျုၤစှၤဖးဒိၣ်တဂၤန့ၣ်, ဟဲကၠီနီၤ, ဟဲဟံးန့ၢ်က့ၤအီၤမး ဟဲဟံးန့ၢ်က့ၤဘျီန့ၣ် တၢ်က့ၤကွၢ်လုၢ်ဖိက့ၤအီၤနၤဧၢ, အဝဲနီၣ်ထီၣ်ဝဲကန့ၣ်ဘျီန့ၣ်န့ၣ်, ဖဲန့ၣ်ဆၢကတီၢ်န့ၣ် အဝဲလၢနီၣ်ထီၣ်သးကန့ၣ်ဆၢကတီၢ်န့ၣ် ဟဲတခွ့ဃီဖြးလၢအကၠီအိၣ်န့ၣ် ပိၢ်ကတုၤဃီနီၤ, သးကကျီအကၠီဘျီန့ၣ် အကၠီတဲအီၤဒ့ခွါ, တဘၣ်ကျီနကၠီတဂ့ၤနီၤ နကၠီဒုး ဆဲးကံၣ်ဆဲးကဝ့ၤအလိၤနာ်က့ တမ့ၢ်ဆဲးကံၣ်ဆဲးဝ့ၤယိယိဖိလၢၤဘၣ်နီၤ, တၢ်ဝဲန့ၣ် တမ့ၢ်ဝဲဒၣ်လၢနကၠီဆဲးဘၣ်နီၤ, ဖုမုၢ်ဃါဖးဒိၣ်ကစီၤပၤဆဲးန့ၢ်ဖုလီၤ. ဝ့ၢ်ဆံးဒံၣ်န့ၣ် ကွၢ်ထီၣ်ဒၣ်အကၠီမဲာ်တဲဝဲဒၣ် ယၤန့ၣ်နဆိကမိၣ်ယၤလၢ ယဆဲးကံၣ်ဆဲးဝ့ၤယိယိဖိယလိၤတမ့ၢ်ဝဲလဲၣ်နီၤ, တၢ်ဝဲန့ၣ် စှၤကစၢ်စီၤပၤဆဲးန့ၢ်ယလိၤနီၤ. ပှၢ်တဘျီန့ၣ်ဘျီန့ၣ်နီၤ ဒိၣ်ခိၣ်န့ၣ်ဒုးဆိကမိၣ်လံနီၤ, တၢ်ဂၤဒုးကဘၣ်မ့ၢ်ယဒ့ခွါလီၤ ဒ်လဲၣ်ဒ်လဲၣ်န့ၣ်, အဝဲန့ၣ်ဒုးဘ့ၣ်လီၤဝဲအထၢၣ်ဘ့ၣ်လီၤဝဲအမီၢ်နီၤ မ့မ့ၢ်လၢအကၠီဒိၣ်ခိၣ်န့ၣ်နီၤ, ဘ့ၣ်လီၤဝဲအထၢၣ်ဝဲအဘီတဖျၢၣ်ဘျီန့ၣ် တဲဝဲဒၣ်, ဆ့ၣ်နီၤဘျီန့ၣ် ကွၢ်ဝဲဒၣ်ဒ့ခွါမဲာ် တဲဝဲဒၣ်ဒ့ခွါဧၢနီၤ, အဝဲမ့ၢ်ဒၣ်နကၠီလီၤ, တဘၣ်မၤနကၠီတဂ့ၤ, တဘၣ်ထိနကၠီ တဘၣ်ဒုးဒီးနကၠီတဂ့ၤနီၤ, တဂ့ၤဘၣ်နီၤ. ပဒီပုၢ်ဝဲၢ်ခံဂၤဒုး ပမ့ၢ်ဒုးလိာ်သးဒုး ပကဘၣ်သံတဂၤဒုးလီၤတံၢ်လီၤနီၤ, အဃိန့ၣ်ဒုး ပတဒုးလိာ်ပသးဘၣ်နီၤ. ပှၢ်မ့ၢ်ဆံးဒံၣ်ဒုး တီဒိၣ်လိာ်သးရၤနီၤ ဝဲဒၣ်န့ၣ်ဒုး, တၢ်သးကညီၤလၢဟီၣ်ခိၣ်ချၢဒီး သးကညီၤဒၣ်မုာ်ဝဲလဲၣ်နီၤ, ဟီၣ်ခိၣ်တဘ့ၣ်ချၢဃံ, ယကစၢ်စီၤပၤတဲယၤလၢ ယမ့ၢ်ဟဲက့ၤလၢဟီၣ်ခိၣ်ချၢဃံန့ၣ်န့ၣ်, ယတဘၣ်သူၣ်ကညီၤသးကညီၤတၢ်ဘၣ်ဒီး နဆ့ၣ်မၢဒီးယၤဒုးမ့ၢ်ဝဲလဲၣ် ယါလိာ်သးထံၣ်နၤတဲဝဲ. ဖဲန့ၣ်ဘျီန့ၣ် ဆံးဒံၣ်န့ၣ် ဖုဃီၤဝဲဒၣ်ဆူအကၠီအိၣ်န့ၣ်, တုၤမ့ၢ်လၢဖုဃီၤဝဲဒၣ်ဆူအကၠီအိၣ်ဘျီန့ၣ် ကျီခံဂၤန့ၣ်လီၤ တဲဝဲဒၣ်. ကျီခံဂၤန့ၣ်ဒုး ကျီကျီကျီနၤ မ့ၢ်ဆံးဒံၣ်ဒုးကျီအကၠီတနၢၤဘၣ်တဲဝဲ. မ့မ့ၢ်လၢဒိၣ်ခိၣ်န့ၣ်ဒုး ကျီအဒ့ဖိန့ၣ်နီၤ, ပှၢ်မ့ၢ်ကျီသံဝဲဒုးကသံနၤ, ကမ့ၢ်ကျီသံဒုးကသံနၤဒၣ်အံၤ. ဖဲန့ၣ် ကၠီဒိၣ်ခိၣ်န့ၣ်ဒုးကွၢ်နၤ ကကျီစးဝါထံၣ်နၤ, ကျီညါဝဲဒၣ်ဆံးဒံၣ် ပၢပၢဒၢလၢဒီန့ၣ်နီၤ. တၢ်တဲဝဲဒၣ်ဖဲဒိၣ်ခိၣ်အဒီတဘ့ၣ်န့ၣ် ထီၣ်တဲခံကုာ်သၢကုာ်, ပှၤဒိၣ်ခိၣ်န့ၣ်ကွၢ်လီၤအၢဒီး ပှၤတဂၤဒုးဆူၣ်တၢ်လံနီၤ, ကျီဘၣ်အီၤနာ်က့ဒီး တနုာ်လၢၤဘၣ်ဒီး ဒီကၢ်လၢကၠီနီၤ. ဆံးဒံၣ်ဟဲဃီၤန့ၣ် ဆံးဒံၣ်ယိာ်ဃီၤစုဆူအကၠီန့ၣ်, တဲဝဲဒၣ်န့ၣ်, နၤန့ၣ်နကိာ်ဘိဝ့ၤထံၣ်နီၤ. လၢတဲအကၠီနၤန့ၣ်နကိာ်ဘိဝ့ၤထံၣ်နီၤ, ဒိၣ်ခိၣ်ပလဲဝဲဒၣ်ခိၣ်သၣ်ခံတဖျၢၣ်န့ၣ် ဖြဲကနၤ ပီၢ်ချုးယဲလီၤနီၤ. လၢပလဲအခိၣ်သၣ်ခံချုးဒီး ကွၢ်ဃီၤညါလီၢ်ခံန့ၣ်နီၤ, ထံၣ်ဝဲဒၣ်လၢတခီဒ့, ကွၢ်ဝဲဒၣ်တခီဒ့လၢအလီၢ်ခံတဒ့န့ၣ် ကါညီပြၣ်နီၤ. ဖဲန့ၣ်ဘျီန့ၣ် ဒိၣ်ခိၣ်ဒုးကွၢ်နၤ တဲဘၣ်ဒ့ခွါဒ့ခွါနီၤ, နတၢ်မၤဟဲဒုး တမ့ၢ်တၢ်မၤလၢအဂ့ၤလၢၤဘၣ်နီၤ. အဃိန့ၣ်ဒုးနဆ့မၢညီဧါ, တဘျီန့ၣ်ဒုးယးလိာ်သးခံဂၤလီၤ ထိလီၤနၤ, ထိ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  မုၢ်ဟါဆွံတဝဲ, မုၢ်ဟါဆွံမုၢ်ဝါထီၣ်ဒီးသီတဘ့ၣ်နၤ, ပှၤပှၤဒူဖိသဝီဖိသ့ၣ်တဖၣ်န့ၣ် ဒုးကတၢၢ်ထီၣ်ကတၢၢ်လီၤ ပှၤကွၢ်န့ၣ် အၢ ပှၤတဲ တၢ်တခါဒုးတမ့ၢ်တၢ်ဂ့ၤတၢ်ဝါလၢၤဘၣ်, ပှၤခံဂၤဒုးတမ့ၢ်လၢပှၤယိယိဖိလၢၤဘၣ်နီၤ. ပှၤဒူဖိသဝီဖိသ့ၣ်တဖၣ်န့ၣ် အဟံၣ်လီၤပှဲၤဟံၣ်လီၤပှီၤနီၤ, ကွၢ်ထိးဖိထွံၣ်ဖိထိးဖိသ့ၣ်တဖၣ်န့ၣ် စံၣ်တၢ်မှံစံၣ်ကၠီၤကျီၤ နီၤ, ကွၢ်ဖဲတၢ်လီၢ်တၢ်ကျဲဒီး ဒုးလိာ်သးဒီပုၢ်ဝဲၢ်ခွါခံဂၤန့ၣ်နီၤ, ကွၢ်ဒၣ်ပှၢ်ဖးလဲၢ်ဒီဘ့ၣ်န့ၣ် လီၤပှဲၤလီၤပှီၤသ့ၣ်ဖိဝၣ်ဖိကၢ်တၢ်လီၤဟ့လီၤပျီနီၤ. ပှၢ်ဒုးလိာ်ညါသးခံဂၤန့ၣ် ဒီပုၢ်ဝဲၢ်ခံဂၤန့ၣ် ဒုးမးဒုး, ဒုးမးဒုးနီၤ, ဒုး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  တဂၤလၢတနၢၤဘၣ် တဂၤလၢတစိၤဘၣ်နီၤ. ဖဲန့ၣ်ဆၢကတီၢ်ဘျီန့ၣ် ဆံးဒံၣ်န့ၣ်ဒုးဆိကမိၣ်ဒၣ်နၤ, ဒ့ၣ်ဒုးဒၣ်ကၠီတဘျီန့ၣ် ဒ့ၣ်ဆိကမိၣ်ထီၣ်တၢ်လီၤနၤ. ဆိကမိၣ်ဝဲပှၢ်ပှၤဂၤဒုး မ့ၢ်ယကၠီနၢ်ကါသ့လီၤသု တၢ်အံၤဒုး နီၣ်ထီၣ်ဘၣ်လၢအဖိသၣ်ခါန့ၣ်နီၤ, အကၠီဒုးအီၣ်မ့ၤချီန့ၣ်နီၤ, အနီၣ်ထီၣ်ဘၣ်ဝဲတထံၣ် ကျီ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  နီၣ်ထီၣ်ဘၣ်ဒီးတထံၣ် ဒုးလိာ်သး ဘၣ်တဲယါလိာ်သးဒီပုၢ်ဝဲၢ်ခံဂၤန့ၣ်နီၤ. အဝဲနီၣ်ထီၣ်ဒီးလၢအကၠီန့ၣ် ဒုးအီၣ်မ့ၤချီလၢအဆိက့နးနးကျ့ကျ့န့ၣ်, တကးဒံးဘၣ်နီၣ်ဘၣ်လၢအကၠီပုၢ်အီၤ နီၣ်ထီၣ်ဘၣ်လၢအကၠီ ဒ်သိးကွၢ်ထွဲအီၤဂ့ၤဂ့ၤဝါဝါအဃိန့ၣ်မး. ဘျီန့ၣ် အနီၣ်ထီၣ်ဝဲဒၣ်လၢအလီၢ်ခံကတၢၢ်တထံၣ်န့ၣ် အကၠီတဲအီၤဝံသးစူၤနီၤ, ကၠီဟဲပာ်သံနၤဒုး ကၠီမ့ၢ်ကမူၤ ကၠီမ့ၢ်ကမၣ်တမံၤမံၤန့ၣ် ဝံသးစူၤပျၢ်ဘၣ်ကၠီတၢ်ကမၣ်နီၤ. ကၠီနာ်က့ဒုး ကၠီကွၢ်နၤ ကၠီသူၣ်ကညီၤသးကညီၤနၤဒိၣ်မးအဃိန့ၣ် ဝံသးစူၤဘၣ်ကၠီနီၤ. တုၤမ့ၢ်လၢအဝဲနီၣ်ထီၣ်ဘၣ်တထံၣ်န့ၣ်န့ၣ် အဝဲတၢၤလီၤဝံအထၢၣ်အမိၢ်တၢၤလီၤဝဲလၢဆ့ၣ်နီၤဃိဒိၣ်နီၤ. လၢကွၢ်ထီၣ်ကၠီမဲာ်တဘျီဃီန့ၣ် တဲဝဲဒၣ် အကိးထီၣ်ညါဝဲအကၠီန့ၣ်နီၤ, ကၠီ, ကၠီဒိၣ်ခိၣ်တဲဝဲ. လၢကၠီဒိၣ်ခိၣ်တဘျီန့ၣ်နီၤ ကွၢ်လၢတၢ်လီၢ်ခံလၢန့ၣ်တကပၤန့ၣ်နီၤ, အါ, တၢ်သံဒိၣ်ကစၢ်ဟဲပၢထီၣ်ညါနီၤ ကွၢ်မးညါန့ၣ်မး တဲဝဲဒီဒူၣ်ဒီထၢယၤ. တၢ်သံဒိၣ်ကစၢ်လဲၤလဲၤတဘျီဒုး ဟဲပၢထီၣ်တဒုမၢ တဒုမၢ အိၣ်ဒီးနၢၤအိၣ်ဒီးတြၢ်နၤ. ဘျီန့ၣ် တဲဝဲဒၣ်တၢ်သံဒိၣ်အကစီၤပၤန့ၣ်ဒုး ဟဲပၢထီၣ်လံ. တဘျီန့ၣ်ဒုး ပှၤကူပှၤကညီသ့ၣ်တဖၣ် ဖဲသဝီသ့ၣ်တဖၣ်န့ၣ်ဒုး ပှၤသ့ၣ်ညါန့ၣ် တၢ်သံဒိၣ်ဟဲပၢထီၣ်ဒီဒူၣ်ဘျီန့ၣ် တဲဝဲဒၣ်လၢစှၤကစၢ်ဒူၣ်န့ၣ် ဟဲပၢထီၣ်ဒၣ်န့ၣ် ဖဲသဝီတဖျၢၣ်န့ၣ်အပူၤန့ၣ် ပှၤသံဒီသဝီ, ပှၤသံဒီသဝီန့ၣ်ကလဲၣ်န့ၣ် စှၤတဒူၣ်န့ၣ် ဟဲန့ၣ်နီၤ ဘီးကီနီၤ တီၢ်သံနီၤ အီၣ်ဝဲနီၤ မၤသံဝဲနီၤ မၤသံမၤဝီတၢ်နီၤ. ဘျီန့ၣ် စှၤကစၢ်တၢ်န့ၣ်တဲဝဲဒၣ်နၤ, ဆံးဒံၣ် ဆံးဒံၣ်, ယတဲနၤလံ, နတၢ်သူၣ်ကညီၤသးကညီၤန့ၣ် တဘၣ်အိၣ်လၢနသူၣ်ပူၤသးပူၤဘၣ်. နတၢ်သူၣ်ကညီၤသးကညီၤ မ့ၢ်အိၣ်လၢနသူၣ်ပူၤသးပူၤဒီး နၤအံၤဒုး နကဘၣ်ဒုးကဒါက့ၤဒီးယၤလီၤ တဲဝဲဒၣ်ဖဲန့ၣ်. ဝဲဆံးဒံၣ်ဒုးကွၢ်ထီၣ်ကၠီမဲာ်တဲကၠီနီၤ, တဘျီညါဒုး ပှၤကဟဲမၤသံယၤလီၤ. ယဆိကမိၣ် ယပာ်လီၤယသးဒုး ယဆိကမိၣ်သးဒုး တဘျီဒုး တၢ်သံဒိၣ်ကစၢ် စှၤကစၢ်ဒူၣ်အံၤဒုး ကဟဲမၤသံယၤလီၤနီၤ. အဃိန့ၣ် ဝံသးစူၤနီၤ, နမၤစၢၤယၤမ့ၢ်သ့ဒုး နကဘၣ်ဒုးစၢၤယၤက့ၤနီၤ. စးထီၣ်ဖဲန့ၣ်ဘျီဒုး တၢ်တဲဝဲဒၣ်လၢဒိၣ်ခိၣ်န့ၣ်နီၤ, ကွၢ်လီၤဝဲဒၣ်ဒ့ခွါတမ့ၢ်တဲဝဲဒၣ်, နမ့ၢ်သ့ၣ်ညါလီၤသးလၢ နကဲဝဲဒၣ်လၢပှၤကညီန့ၣ်န့ၣ်နီၤ, ယကဒုးစၢၤနၤတၢ်နၤ. ဘၣ်ဆၣ်နာ်က့ နမ့ၢ်တသ့ၣ်ညါလီၤနသးလၢ နကဲပှၤကညီဘၣ်ဒီး ယတဒုးစၢၤနၤဘၣ်. ဒုး နကစၢ်ဒုးဒၣ်နဲန့ၣ်, လၢတၢ်မဲာ်ထံမဲာ်နိန့ၣ် ဃ့ဝံသးစူၤအကၠီနီၤ တဲဝဲဒၣ်. လၢတၢ်မဲာ်ထံမဲာ်နိပူၤန့ၣ် ဃ့ဝံသးစူၤအကၠီန့ၣ် တဲဝဲဒၣ်, ကၠီဧၢနီၤ, ဝံသးစူၤယၤလီၤနီၤ. ယမ့ၢ်ကမၤကမူၤမၤကမၣ်နၤ မ့ၢ်အိၣ်က့ၤဒီး ဝံသးစူၤယၤက့ၤနီၤ. ဘၣ်ဆၣ်သနာ်က့ဒီး ယတၢ်ဖံးတၢ်မၤလၢဟီၣ်ခိၣ်ဒီးတဝံၤဒံးဘၣ်. အဃိန့ၣ်ဒီး ယကဘၣ်ဒုးဒီး ပျုၤစှၤဒူၣ်အံၤလီၤ, စှၤကစၢ်တၢ်ဝံတၢ်နါကစၢ်ဒူၣ်အံၤလီၤ. ယကဘၣ်ဒုးဒီးအဝဲသ့ၣ်လီၤနီၤ. နမ့ၢ်တဒုးစၢၤယၤဘၣ်ဒီးတညီဘၣ်နီၤ. ဖဲလီၤဆံးဒံၣ်ဒီးတဘျီန့ၣ်ဒီး အလါ ကွၢ်တၢ်ကၠီမ့ၢ်အကၠီ မၤကလံကလံအကၠီတသးမၤစၢၤအီၤ တမၤစၢၤစၢၤအီၤ အဝဲန့ၣ် တဘျီန့ၣ် အကစၢ်ဒုးဒၣ်ဒီး အကစီၤပၤဒၣ်ဝဲလၢတၢ်သံဒိၣ်အကစၢ်ကစီၤပၤဒူၣ်န့ၣ်နီၤ. ဟဲတၢ်ထီၣ်နဲာ်ဒီဒူၣ်တဘျီန့ၣ် ဒုးလံနၤ တဲဝဲဒၣ်, ဘၣ်ဃးလၢဖါဆံးဒံၣ်ဒုးယါလံတဘျီန့ၣ်, ဒုးဒီးတၢ်ဒူၣ်န့ၣ် ဒုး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 နီၤ ကွၢ်ဘၣ်ညါန့ၣ် တဲဝဲဒၣ်ဟီၣ်ခိၣ်ခုၣ်လံလူၤ နကွၢ်န့ၣ်နီၤ မုၢ်ခံးမုၢ်နၤ မုၢ်ဆါမုၢ်ကပီၤ တသ့ၣ်ညါလၢၤဘၣ် တဘျီန့ၣ်ဒုး မ့မ့ၢ်လၢဒိၣ်ခိၣ်န့ၣ် အဂ့ၢ်ဒုးကွၢ်ဒီး တၢ်ဒ့ခွါနီၤ ဘၣ်မၤစၢၤနၤတၢ်အံၤဒုး ဘၣ်မၤစၢၤဝဲထံ ဖဲန့ၣ်ဘျီန့ၣ် အဝဲန့ၣ် ဒိၣ်ခိၣ်နာ်က့ဒုး မၤစၢၤဒ့ခွါလီၤနၤ ဝၢ်လီၤကျီဝၢ်လီၤတပျုၤဒုးပသ့ဝဲဒၣ်ဒီး တဲဝဲဒၣ် ပျုၤကၢၤကစၢ်ဒူၣ်န့ၣ် တုၤမ့ၢ်လၢဝၢ်လီၤဒုးစၢၤဝဲဒၣ်ဒ့ခွါလီၤဒီး မ့ၢ်ဘၣ်တဲန့ၣ်နီၤ ဘၣ်ဃးလၢမုၢ်ဃါကစီၤပၤန့ၣ်ဒုး တဲဘၣ်ဝဲဒၣ်ဒိၣ်ခိၣ်န့ၣ် လံၤခွါဧၢနီၤ နဒုးစၢၤနဒ့ခွါတၢ်ဒုးမ့ၢ်လံနီၤ နဒ့ခွါန့ၣ်မ့ၢ်အသးမ့ၢ်ကဆီတလဲသးက့ဧါ အသးမ့ၢ်တဆီတလဲသးဘၣ်လၢ သးလၢအဂ့ၤဘၣ်ဒုးန့ၣ်နီၤ နဒုးစၢၤတၢ်မ့ၢ်ဝံၤနာ်က့ မ့ၢ်ဟးလၢပှၤဒူပှၤသဝီမ့ၢ်ဂ့ၤ မ့ၢ်ဟးလၢတၢ်လီၢ်တၢ်ကျဲဒုး ကဟးမၤအၢမၤသီတၢ်ဒီး ကဟးမၤသံမၤဝီတၢ်လီၤ. အဃိန့ၣ်န့ၣ်ဖုတဲ တချုးလၢ နဒ့ခွါဒုးပှၤကညီကနၢၤဒံးအဆၢကတီၢ်လၢနဒုးစၢၤ နကမၤသံတစၢၤတၢ်အါအါအဆၢကတီၢ်ဘၣ်န့ၣ် နဘၣ်ဃ့ဝဲဒၣ်နဒ့ခွါန့ၣ်လၢ တၢ်သူၣ်လီၤပလီၢ်တၢ်သးပလီၢ် ဒီးနဘၣ်ဃ့ဝဲဒၣ်နဒ့ခွါတၢ်အၢၣ်လီၤန့ၣ်လီၤ. ဖဲလီၤဒိၣ်ခိၣ်ဒုးတဲဝဲဒၣ် အၢၣ်လီၤဝဲဒၣ်ဖုသးပှၢ်လၢမုၢ်ဃါကစီၤပၤန့ၣ်ဘျီဒီး အဝဲန့ၣ် ဘၣ်တဲဖုဒိၣ်ခိၣ်န့ၣ်နီၤ ဝၢ်ဃီၤဆူအဒ့ခွါန့ၣ် ကျီစၢၤဝဲဒၣ်လၢတၢ်အၢတၢ်သီ တၢ်ဝံတၢ်နါကစူၤကစၢ်ဒူၣ်န့ၣ်လီၤနၤ. ဖဲန့ၣ်ဆၢကတီၢ်န့ၣ်နီၤ နကွၢ်လံန့ၣ် တၢ်သွၣ်ခိၣ်သ့ၣ်တဖၣ်န့ၣ်ဒုးတဲဝဲဒၣ် ပှၤဟဲပၢၢ်ထီၣ်က့ၤကလၢ်နၤ လၢတၢ်သွၣ်ခိၣ်နကွၢ်တၢ်ကပိာ်တၢ်ကပၤ ပှၤသံလၢပျၢၤလၢကစၢၤထီၣ်နၤ ဟဲပၢၢ်ထီၣ်ဒီးအဃံဒီးအကွဲဟဲပၢၢ်ထီၣ်ကလၢ်နၤ. ဟဲထီၣ်ဘျီဒုးဒီး ပှၤဒီပုၢ်ဝဲၢ်ခွါခံဂၤန့ၣ် ဒုးယါလီၤနၤ ဆံးဒံၣ်တဲအကၠီန့ၣ် ကၠီ ကၠီဧၢ ကျီစၢၤလီၤတဘျီညါဒုး နမ့ၢ်တကျီစၢၤဘၣ်ဒုး ဒ့ခွါဒုးကသံကၢ်ကသံက့ၤလီၤဒၣ်အံၤဒုး နမၤနလူၤက့ၤဒ့ခွါတန့ၢ်လၢၤဘၣ်ခဲကၢန့ၣ် ဘျီအကၠီဒိၣ်တဲလီၤဒ့ခွါ ယကျီနၤမုၢ်နၤန့ၣ် နကပၢ်နကဆီတလဲက့ၤနသး နသးလၢအအၢအသီ နသးသူၣ်ခံးသးခံးသ့ၣ်တဖၣ်န့ၣ် နကဆီတလဲက့ၤလၢအဂ့ၤဒီး နကအိၣ်မူဂ့ၤထီၣ်က့ၤဧါ. အဒ့ခွါတဲအီၤ ကၠီ ဒုးယၤမုၢ်နၤန့ၣ်ဘၣ်လီၤ. လၢတၢ်အၢတၢ်သီအကီၢ်ဒုး ယက့ၤအိၣ်တမုာ်လၢၤဘၣ်. လၢပျုၤပူၤစှၤပူၤအကီၢ်လၢတၢ်လီၢ်တၢ်ကျဲတၢ်သံဒိၣ်အကျါလံန့ၣ် တကပၤဒုး ယက့ၤအိၣ်တမုာ်လၢၤဘၣ်. ယက့ၤအိၣ်တကဲဘၣ်. အိၣ်နထံပှၤမၤသံမၤဝီ ပှၤမၤအၢမၤသီလိာ်သးလဲၤလဲၤလီၤကၠီ. အဃိန့ၣ်ဒုး ယက့ၤအိၣ်တကဲဘၣ်. မၤစၢၤယၤမ့ၢ်သ့ ဒုးစၢၤယၤမ့ၢ်သ့န့ၣ် ဒုးစၢၤယၤ, မၤစၢၤယၤမုၢ်နၤန့ၣ်, မၤပှၤဒူၣ်အံၤမ့ၢ်ဝံၤဘျီန့ၣ် ယကပီၢ်ဂ့ၤနခံဒီး ယက့ၤအိၣ်ဒီးနၤလၢတၢ်လီၢ်တၢ်ကျဲလၢအမုာ်အခုၣ်န့ၣ်လီၤ. ဖဲလီၤဒီးအကၠီဒိၣ်ခိၣ်နၤဒုးကျီစၢၤဒ့ခွါလဲၤလိၤ. ကျီစၢၤလီၤနၤအခံဂၤန့ၣ်ဒုး ကျီဒုးဝဲဒၣ်ဒီးပျုၤစှၤကစၢ်ဒူၣ်န့ၣ်, ဒုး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  တဲဝဲဒၣ်စးထီၣ်ဖဲန့ၣ် မုၢ်ခံးမုၢ်နၤမုၢ်ဝါထီၣ်ဂ့ၤတထံၣ်န့ၣ် တဲဝဲ ပျုၤစှၤကစၢ်ဒူၣ်န့ၣ်ဒုး လီၤမၢ်လၢကၠီ တဲဝဲဒၣ်. မုၢ်ကိၢ်လီၤတပှၢ်တၢၢ်န့ၣ် နကွၢ်အဃံအကွဲးသ့ၣ်တဖၣ်န့ၣ် လီၤဘှ့ၣ်လီၤဘှၣ်လီၤမၢ် လီၤကမူၣ်လီၤကဖ့ဝံၤလၢကၠီ တဲဝဲ. ဖဲလီၤဒီပုၢ်ဝဲၢ်ခွါခံဂၤန့ၣ်ဒုးထံၣ်လီၤက့ၤသးလံနီၤ. ဖဲန့ၣ်ဒိၣ်ခိၣ်န့ၣ် တဲဘၣ်ဝဲဒၣ်ဒ့ခွါဆံးဒံၣ်န့ၣ်, ဒ့ခွါဧၢနီၤ, နဲဒၣ်အံၤဒုး နကဘၣ်ဘှီဂ့ၤလီၤက့ၤနသးလီၤ. ဒ်သိးလၢနဘှီဂ့ၤလီၤက့ၤနသးကန့ၢ်အဂီၢ်န့ၣ်ဒုး အိၣ်စ့ၢ်ကီးဒီးယဖုတဂၤနီၤ. ယဖုတဂၤန့ၣ်ဒုး ကဘၣ်ဘှီဂ့ၤဘှီဝါထီၣ်က့ၤနၤဝံၤမး, နကအိၣ်မူဂ့ၤထီၣ်က့ၤလီၤ. အမ့ၢ်တဘှီဂ့ၤဘှီဝါနၤဒံးဘၣ်ဒုး နအိၣ်မူတဂ့ၤထီၣ်ဘၣ်နီၤ. ဒီးတၢ်တဲဝဲဆံးဒံၣ်န့ၣ် တၢ်နံၤညါန့ၣ် ဟဲက့ၤဖဲပှၤသဝီတဖျၢၣ်အပူၤနာ်က့န့ၣ် ပှၤသံဒိးဝဲဒၣ်ဒီသဝီတဲဝဲ, ဆူၣ်ဒိၣ်ထီၣ်ဆံးဒိၣ်လဲၣ် တဘျီညါန့ၣ်ဒုး စးထီၣ်လၢဒိၣ်ခိၣ်တဲဘၣ်ဒ့ခွါဧၢ, နဲဒၣ်ဒုးလၢပှၤဒူဖိသဝီပူၤန့ၣ် တဘၣ်နုာ်လီၤလၢၤတဂ့ၤနီၤ. အိၣ်တ့ၢ်ဘၣ်စၢၤလၢပှၢ်ပူၤ ခိခိၣ်ပှၢ်ပူၤ တၢ်လီၢ်တၢ်ကျဲလၢပှၢ်ပူၤသ့ၣ်တဖၣ်န့ၣ်နီၤ, ယကမၢဝဲဒၣ်တၢ်ဂ့ၤတၢ်ဝါတၢ်စီတၢ်ဆှံအခိၣ်လၢ ဖုဖးဒိၣ်တဂၤလၢကဟဲမၤဂ့ၤမၤဝါထီၣ်က့ၤနၤလီၤ. ဖဲန့ၣ်ဘျီန့ၣ်နီၤ ဆံးဒံၣ်န့ၣ် အိၣ်ဝဲဒၣ်လၢပှၢ်ပူၤ အိၣ်ဝဲဒၣ်လၢတၢ်လီၢ်တၢ်ကျဲလၢပှၢ်ပူၤန့ၣ်ဘျီန့ၣ်, ပှၢ်တဲဝဲဒၣ်လၢဒိၣ်ခိၣ်ဒီး ကိးလီၤဖုဖးဒိၣ်လံ, တဲဝဲဒၣ်ကိးလီၤမုၢ်ဃါကစီၤပၤန့ၣ်. တုၤမ့ၢ်လၢမုၢ်ဃါကစီၤပၤဟဲလီၤဘျီန့ၣ်နီၤ, ဟဲလီၤဆီၣ်လီၤဝဲဒၣ်ဆံးဒံၣ်အခိၣ်သၣ်ဃံန့ၣ် ဆီၣ်တံၢ်လီၤဝဲဒၣ်ဟီၣ်ခိၣ်လိၤဒီး ဒုးဘျၢၣ်လီၤဝဲဒၣ်ထုး ထုး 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 ထုးအထံၣ် 77,000 တဲဝဲ. တုၤမ့ၢ်လၢဒုးဘျၢၣ်လီၤဝဲဒၣ်ဒီးဟီၣ်ခိၣ်လိၤန့ၣ် အထံၣ် 77,000 ဘျီန့ၣ် တဲဝဲဒၣ်လၢဆံးဒံၣ်ဒီးန့ၣ် အခိၣ်သၣ်ဃံနကွၢ်ဝဲဒၣ်နီၤ ဖဲတၢ်ကပီၤတၢ်ကပၤန့ၣ် ပှၤခိၣ်သၣ်ဃံ ပှၤဃံပှၤကွဲတဲဝဲဒၣ် ပှၤအၢတၢ်အၢတၢ်သီသ့ၣ်တဖၣ်န့ၣ်နီၤ ထီၣ်ပူၣ်ထီၣ်ညါတပူၣ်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 န့ၣ် ပှၤသံပှၤ ဒ်သိးပှၤသံပှၤကလၤသ့ၣ်တဖၣ်န့ၣ် စံၣ်ဝ့စံၣ်ဝီ ယူၤဝ့ယူၤဝီထီၣ်နီၤ. ပှၢ်ဖဲန့ၣ်ဒီးပျၢ်လီၤဆံးဒံၣ်ဒီးန့ၣ်ဒီး ဂံၢ်လီၤစၢ်ဘါလီၤစၢ် ဂံၢ်တအိၣ်ဘါတအိၣ်လၢၤဘၣ်ဘျီန့ၣ် တဲဝဲဆံးဒံၣ်ဒီးန့ၣ် ရ့လီၤထၢနီၤ. တုၤမ့ၢ်လၢရ့လီၤထၢဘျီန့ၣ် ဖုဖးဒိၣ်မုၢ်ဃါကစီၤပၤတဂၤန့ၣ်ဒုး တဲဘၣ်ဝဲဒၣ်ကၠီန့ၣ် အဝဲတဲဝဲဒၣ်ဒိၣ်ခိၣ်န့ၣ် လံၤခွါဒိၣ်ခိၣ်ဧၢနီၤ နဒ့ခွါဒုး အတၢ်ကမၣ်ဒုးပျၢ်လီၤ, အတၢ်ကမၣ်ဒုးပျၢ်လီၤ ဘၣ်မနုၤဃိလဲၣ်န့ၣ်, အဝဲဒၣ်န့ၣ် ခီဖျိလၢဖုမၤပူၤထီၣ်က့ၤအီၤလၢတၢ်အၢတၢ်သီတခါဖီခိၣ်လၢကျဲကလဲၣ်န့ၣ်သ့ၣ်ညါနီၤ. စးလၢအဝဲဖိသၣ်ခါန့ၣ် ဘၣ်တၢ်ဆိၣ်အၢနၤ တဲဝဲဒၣ်, ဘၣ်တၢ်ဆိၣ်အၢန့ၣ် တမ့ၢ်တၢ်ဂုၤတၢ်ဂၤဘၣ်, ဘၣ်တၢ်ဆိၣ်အၢဝဲဒၣ်လၢမုၢ်ဃါဟံၣ်လီၤနီၤ. ဒီးဘၣ်ဆၣ်နာ်က့လၢမုၢ်ဃါတၢ်န့ၣ် လီၢ်ခံန့ၣ် အဝဲန့ၣ် ခီဖျိလၢမုၢ်ဃါတၢ်န့ၣ် တမၤဂ့ၤမၤဝါဘၣ်အဃိန့ၣ်ဒီး မ့ၢ်ဘၣ်တဲန့ၣ် အဝဲန့ၣ် တၢ်သံဒိၣ်ကစၢ်ကွၢ်က့ၤလီၤနီၤ, စှၤကစၢ်ကွၢ်က့ၤ ဒီးအဝဲလဲၤအိၣ်ဒီးစှၤနာ်က့နီၤ, ခီဖျိလၢအဝဲ ပှၤမၤဂ့ၤမၤဝါဒၣ်ဒီး အဝဲတထံၣ်ဘၣ်နီၢ်ခဲနီၢ်ခီဘၣ်အဃိန့ၣ် အသးအၢ တၢ်သူၣ်အၢသးခံးအိၣ်လၢအသးပူၤလီၤနီၤ. ဘၣ်ဆၣ်သနာ်က့ စးထီၣ်မုၢ်တနံၤညါဒီး ဆူမဲာ်ညါဒီး အတၢ်ဂ့ၤတၢ်ဝါ အတၢ်သူၣ်ဂ့ၤသးဝါဒီး ကအိၣ်ကဒါလၢအသူၣ်ပူၤသးပူၤ တဘျီညါအံၤန့ၣ်နီၤ, ကကဲထီၣ်က့ၤပှၤဂ့ၤပှၤဝါလၢနဂီၢ်န့ၣ်လီၤ. ဒီးသုဒီပုၢ်ဝဲၢ်ခွါခံဂၤန့ၣ် သုကဃူသုကဖိးဒီး သုကအဲၣ်ဘၣ်လီၤက့ၤသုသးဒီး သုကကွၢ်လီၤထွဲလီၤသး သုခံဂၤအံၤန့ၣ်နီၤ, ဟီၣ်ခိၣ်တဘ့ၣ်ချၢဃံန့ၣ် သုကအိၣ်မုာ်အိၣ်ခုၣ်ဘၣ်က့ၤလီၤ. စးထီၣ်ဖဲန့ၣ်ဝံၤဘျီန့ၣ် တဲဝဲဒၣ်လၢဆံးဒံၣ်တၢ်န့ၣ် တုၤမ့ၢ်လၢနီၣ်ထီၣ်သးဘျီဒီး ကွၢ်လီၤအလိၤအယီၢ်န့ၣ်နီၤ, ကံၣ်ကွ့ဃံၣ်ကွးဒၣ်န့ၣ်ဒီးလီၢ်အိၣ်လီၤ. ဘၣ်ဆၣ်သနာ်က့နီၤ, လၢအသူၣ်အၢသးခံး တၢ်သူၣ်အၢသးခံးလၢအသးပူၤလၢဒ်သိးလၢညါကၢၢ်သ့ၣ်တဖၣ်န့ၣ် တအိၣ်လၢၤဘၣ်နီၤ. အိၣ်ဂ့ၤန့ၣ် ထံၣ်တၢ်သူၣ်ဂ့ၤသးဝါ ထံၣ်ပှၤကူပှၤကညီန့ၣ် ယူးယီၣ်ပာ်ကဲ ဆိၣ်ဂ့ၤဆိၣ်ဝါ ဆၢဂ့ၤဆၢဝါပှၤညီပှီၤပှီၤနီၤ. စးထီၣ်ဖဲလၢဒိၣ်ခိၣ်ဒီးအဒ့ခွါ ဖုဆံးဒံၣ်ဒီး ဖုဒိၣ်ခိၣ်ဒီးအဒ့ခွါဖုဆံးဒံၣ်ခံဂၤအံၤနီၤ, မၤတဲပှၤခံဂၤန့ၣ် စးထီၣ်မ့ၢ်တုၤမ့ၢ်လၢလီၢ်ခံဘျီနီၤ, အိၣ်မူဂ့ၤအိၣ်မူဝါ ဒ်သိးမ့ၢ်ဘၣ်တဲလၢဆံးဒံၣ်တၢ်န့ၣ်နီၤ, ပှၤဒူဖိသဝီဖိန့ၣ် ပျံၤဘၣ်ထီဘိလီၤနီၤ. ဘၣ်ဆၣ်နာ်က့လၢလီၢ်ခံဘျီန့ၣ် ကတီၢ်ဘၣ်ဝဲဒၣ်လၢပှၤခံဂၤန့ၣ် ဒိၣ်ခိၣ်ဒီးဆံးဒံၣ်ခံဂၤန့ၣ်နီၤ, ကဘၣ်သံက့ၤအဆၢကတီၢ်ဘျီန့ၣ် တၢ်တဲဝဲဒၣ်လၢ မ့မ့ၢ်လၢဒိၣ်ခိၣ်တဂၤန့ၣ်နီၤ, မုၢ်ဃါကစီၤပၤကိးကဒါက့ၤအီၤလီၤ. မ့မ့ၢ်လၢဆံးဒံၣ်တဂၤန့ၣ်နီၤ, မုၢ်ဃါကစီၤပၤတကိးထီၣ်မူဒံးအီၤဘၣ်, ဘၣ်ဆၣ်နာ်က့နီၤ, အဝဲန့ၣ်သံနာ်က့နီၤ, တက့ၤဘၣ်တဆူ တဲဝဲဒၣ်တၢ်သံဒိၣ်ဝဲကစၢ်အိၣ်တကပၤန့ၣ်လၢၤဘၣ်နီၤ. အသံနာ်က့န့ၣ် က့ၤဘၣ်ဝဲဒၣ်ဆူတၢ်လီၢ်တၢ်ကျဲလၢမုၢ်ဃါကစီၤပၤအိၣ်တကပၤန့ၣ်လီၤ တဲဝဲ. ဒီးမ့ၢ်ဘၣ်တဲတၢ်တဲတယုၢ်န့ၣ် ကတၢၢ်ဝဲဒၣ်ဖဲလီၤနီၤ. အဲၣ်ဒိးစံးဘျုးစံးဖှိၣ်ဘၣ်က့ၤနီၢ်ကၠီဒ့မုၣ်ဒ့ခွါမုၣ်အဖါတံၢ်လၢကနၣ်ယတၢ်လၢပျၢၤဒီးယတၢ်တဲသ့ၣ်တဖၣ်ခဲလၢာ်နီၤ. မ်သုကအိၣ်ဆူၣ်အိၣ်ချ့ မၤန့ၢ်အီၣ်ကဲပှဲၤဂံၢ်ပှဲၤဘါ နၢၤဒုၣ်နၢၤဒါ အိၣ်မုာ်ဆိးပၢၤအိၣ်ဃူအိၣ်ဖိးဒၣ်သုဝဲကိးဒ်နီၢ်ဂၤဒဲးတက့ၢ်. တၢ်ဘျုးတၢ်ဖှိၣ်ဖးဒိၣ်န့ၣ်လီၤ.